ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထါညါအံၤဒုး ပထံၣ်လိာ်သးလၢ ဒီးလၢတၢ်ကစီၣ်ကပူၤဒီးလံနီၤ. တၢ်ဂ့ၢ်တၢ်ကျိၤတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး အဝဲတၢ်ဂ့ၢ်တၢ်ကျိၤတခါဒီး ယဆိကမိၣ်ကထီတကဲး ယဃ့ကညးဆူဒီပုၢ်ဒီဝဲၢ်မ့ၢ်နီၤ. သနာ်က့တၢ်ဂ့ၢ်တၢ်ကျိၤဝဲကြၢးလၢပကညီဖိသ့ၣ်တဖၣ်လၢအသးစၢၣ်ဆၢထံရူၢ်ကီၢ်သဲးသ့ၣ်တဖၣ်န့ၣ် ကြၢးနၢ်ပၢၢ်ဝဲဂ့ၤဂ့ၤလီၤမ့ၢ်နီၤ. ဒီးတၢ်ဂ့ၢ်ဝဲတမ့ၢ်ဝဲတၢ်ဂ့ၢ်တနံၤဝီတနံၤဝီလၢတၢ်ဒုးတၢ်ယၤဖီခိၣ်ဒီးတၢ်ပဲာ်ထံနီၤဖးလိာ်သးလၢတၢ်ဒုးတၢ်ယၤတၢ်ဂ့ၢ်တၢ်ကျိၤဖီခိၣ်တမ့ၢ်လၢၤဘၣ်. မ့ၢ်ဝဲတၢ်ဂ့ၢ်တခါလၢတၢ်ရ့ဒိၣ်ဝဲလၢပကညီဖိအဂီၢ်လၢဟဲတုၤအိၣ်ကဒီးပှၤလံ လၢဘၣ်မနုၤအဃိလဲၣ် ပကညီထံရူၢ်ကီၢ်သဲးတကပၤန့ၣ် မ့ၢ်တၢ်လၢလီၤတူာ်လီၤကာ်ဒိၣ်အဃိန့ၣ်လီၤ. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, အဲၣ်ဒိးဟ့ၣ်တၢ်ကစီၣ်ခိၣ်တီန့ၣ် သုးမီၤစိရိၤဒုးကရၢကရိထီၣ်ကဒီးဝဲဒၣ်ကညီဖီၣ်စုကဝဲၤအသီတဖု, ခီပညီကညီစၢၤသွဲၣ်လၢအမ့ၢ်ဝဲဒၣ်ကညီကဲၤဘါ ဒီးကညီကဲၤဘါဒီး ကဲၤဘါကယါအဆၢန့ၣ် မီၤစိရိၤဒုးကရၢကရိထီၣ်ဝဲဒၣ်လၢကဲၤဘါသုးမုၢ်ဒိၣ်အသီတဖုကဒီးလံန့ၣ်လီၤ. တၢ်လၢကဲၤဘါန့ၣ် ပှၤကဲကဲၤဘါန့ၣ် အါတက့ၢ်ဒီးအမ့ၢ်ကညီဒီး ပှၤအါဂၤဒီးကသ့ၣ်ညါလီၤမ့ၢ်နီၤ, ပှၤလၢအအိၣ်လၢသုးက့သၢ သုးက့ယဲၢ် သုးက့ခံ တပၤဒီး ယဆိကမိၣ်ကသ့ၣ်ညါလီၤ. ဘၣ်မနုၤအဃိလဲၣ် လၢအဝဲဒၣ်အိၣ်ဝဲဒၣ်လၢ တီအူကီၢ်ရ့ၣ် ပမ့ၢ်ကွၢ်န့ၣ် အိၣ်ဝဲဒၣ်လၢ အဝဲသးဒီးကၠံဟီၣ်ကဝီၤပူၤ လၢလ့ၣ်သိးဖဲန့ၣ်မ့ၢ်နီၤ, လၢပကတဲဘၣ်တၢ်လီၢ်ဟီၣ်ကဝီၤဖဲန့ၣ် ကညီစၢၤသွဲၣ်န့ၣ် အတၢ်လီၤစၢၤလီၤသွဲၣ်န့ၣ်အါမး, အိၣ်ဝဲဒၣ်ပကတဲတၢ်လၢကညီန့ၣ် အမိၢ်ပှၢ်န့ၣ် အိၣ်ဝဲဒၣ်ကညီစီၤ ကညီစှီၤဒီးကညီဖျၢၣ်မ့ၢ်ဧါနီၤ, အဝဲကညီစှီၤဒီးကညီဖျၢၣ် မိၢ်ထံးဒီးပၢ်ထံးဒီးလီၤကဒါလၢစၢၤလီၤသွဲၣ်န့ၣ် ပတဲဒိဒ်သိးလၢ တီအူဟီၣ်ကဝီၤန့ၣ် ပမ့ၢ်လဲၤဒၣ်လၢထီတထူၣ်ကီၢ်ဆၣ်ပၤဒ်သိး မီန့ၢ်ပှၢ်မ့ၢ်ဂ့ၤ အဝဲပကူမ့ၢ်ဂ့ၤ ဝဲဒၣ်ပၢ်န့ၣ်မ့ၢ်နီၤ ကညီဖိဒီဒူၣ်ဒံး ဒီးထီၣ်ဝဲဒၣ်လၢအဝဲသုးက့ခံဟီၣ်ကဝီၤလၢဒီဖးခိၣ်ကီၢ်ဆၣ်တကပၤလၢတၢ်လီၢ်လၢသးဒီးကၠံတကပၤန့ၣ် ကအိၣ်ဝဲကဲၤခိ ကဲၤဘါ ပြဲၤ ကဒဲး ၡီၤခိ ဒ်န့ၣ်မ့ၢ်နီၤ ကညီသူကညီဝါ ဖဲန့ၣ်မ့ၢ်နီၤ အဝဲအိၣ်ဖဲန့ၣ် လီၤဆီဒၣ်တၢ်လၢမ့ၢ်ဝဲကညီကဲၤဘါတကလုာ်အံၤန့ၣ် ခဲအံၤန့ၣ် မီၤစိရိၤဒုးအိၣ်ထီၣ်ဒီးဝဲဒၣ်အသ့ၣ်တၢ်ကရၢကရိလၢအမ့ၢ်ဝဲဒၣ်ကဲၤဘါသုးမုၢ်ဒိၣ်မ့ၢ်နီၤ တၢ်ဂ့ၢ်တၢ်ကျိၤဟဲသးဒ်လဲၣ်နီၤ ဒီပုၢ်ဒီဝဲၢ် အဝဲတၢ်ဂ့ၢ်တခါန့ၣ်န့ၣ် ယထံၣ်ဝဲလၢကညီတၢ်ကစီၣ် KNC န့ၣ်ကွဲးလီၤဝဲလၢ ပယီၤကျိာ်န့ၣ် ဖးထီညါ ဒီးယက့ၤကွဲးကျိာ်ထံကယီကယီ ဒီးယအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်လၢအသးစၢၣ်ဆၢဝဲထံရူၢ်ကီၢ်သဲးလၢမုၢ်မဆါတနံၤ တၢ်လၢတၢ်ဂဲၤထံဂဲၤကီၢ်န့ၣ် တမ့ၢ်လၢပဘၣ်ဆိကမိၣ်တနံၤညါအံၤ ပှၤကဒုးလိာ်သး ပှၤခးလိာ်သး ဒီးပကဆီၣ်ထွဲပကမၤယထဲန့ၣ်ပတီၢ်တမ့ၢ်ဘၣ်. တၢ်လၢပတၢ်ဂဲၤပှၤလၢပလီၤပှီၢ်ဒီးလီၤမၢ်ညီကတၢၢ်န့ၣ် မ့ၢ်ဝဲဒၣ် လူမှုရေး လူမှုရေး ဘာသာရေး ဒီးအဝဲဒၣ် ပသ့ၣ်ညါဝဲဒၣ်လၢ လူမှုရေး ဘာသာရေး စီးပွားရေး တၢ်ခံထံၣ်သၢထံၣ်န့ၣ် မ့ၢ်ဒီးမုၢ်ကျိၤဝဲၤကွာ် တၢ်ဘူၣ်တၢ်ဘါသနၢၣ် ဒီးပှၤဂ့ၢ်ဝီအဂ့ၢ်အကျိၤသ့ၣ်တဖၣ် ဒီးကလုာ်တၢ်သဘံၣ်သဘုၣ်န့ၣ် ဟီၣ်ကဝီၤတၢ်သ့ၣ်တဖၣ်န့ၣ် လၢပကျါန့ၣ် တလၢာ်ကျိချံနီတဖျၢၣ်ဘၣ်န့ၣ် ကဲထီၣ်က့ၤပပှၤကလုာ်တၢ်လီၤပြံလီၤပြါဒီး တၢ်သးဟ့လိာ်သးလၢဘၣ်သံကဒဲကဒဲ မ့ၢ်တၢ်လၢညီကဒၣ်န့ၣ် အဝဲန့ၣ် အဝဲမ့ၢ်ဝဲဒၣ် အဝဲပယီၤကလုာ်ဒိၣ်စိတဖၣ် သူဝဲဒၣ်သနူကျဲဝဲမ့ၢ်နီၤ တမ့ၢ်ထဲလၢ စစ်ကောင်စီ တဖုလၢပျၢၤလၢစၢၤလံၤလံၤ အဃိန့ၣ် တၢ်ဂ့ၢ်လၢကဲထီၣ်သးခဲတဟါညါအံၤန့ၣ် ကတဲပၠးဒီပုၢ်ဒီဝဲၢ် ဒီးတၢ်ဆၢကတီၢ်ဒ်ယဆိကမိၣ်ကယံာ်တစဲး ဘၣ်မနုၤအဃိလဲၣ် တၢ်ဂ့ၢ်ဝဲဒီးယကဖၠးတဲအီၤတသ့ဘၣ် ယကလဲၤဝဲတဆီဘၣ်တဆီလၢတၢ်ဂ့ၢ်လၢကဲထီၣ်သးမ့ၢ်နီၤ တၢ်ဂ့ၢ်ကဲထီၣ်သးခီၣ်ထံးဒီး ဘၣ်တၢ်ဖိးလီၤဖဲလါ February 26 သီ 2024 အနံၤလီၤတံၢ်လီၤမ့ၢ်နီၤ တၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ် KNU တီအူကီၢ်ရ့ၣ် ဒီဖးခိၣ်ကီၢ်ဆၣ်ဟီၣ်ကဝီၤသးဒီကၠံ အမုၢ်အဝဲကလံၤစိးတကပၤန့ၣ် သုးမီၤစိရိၤဒုးအိၣ်ထီၣ်ကဒီးဝဲဒၣ် ကညီကဲၤဘါသုးမုၢ်ဒိၣ်အသီတဖုန့ၣ်လီၤ. တၢ်ဂ့ၢ်န့ၣ်ဟဲကဲထီၣ်သးဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ ပှၤလၢအမ့ၢ်နုာ်လီၤ သုးဆူကညီကဲၤဘါသုးမုၢ်ဒိၣ်န့ၣ် တၢ်ကဟ့ၣ်ဝဲလါလဲၣ် ဒီးဘုသးတဖၣ်လီၤ. အဝဲသ့ၣ်ဟးစးထီၣ်ကရၢကရိဝဲန့ၣ် တၢ်လီၢ်ဟီၣ်ကဝီၤလၢအမံၤဒိၣ်ဝဲလၢပှၤသ့ၣ်ညါဝဲအါဂၤလၢကညီကီၢ်စဲၣ်ပူၤ တၢ်လီၢ်လၢတၢ်သ့ၣ်ညါဒ်အမ့ၢ်ဝဲဒၣ် KNU တီအူကီၢ်ရ့ၣ် ဒီဖးခိၣ်ကီၢ်ဆၣ်ဟီၣ်ကဝီၤလၢအမ့ၢ်ဝဲ KNLA သုးက့နီၣ်ဂံၢ်ခံ တၢ်ပၢဟီၣ်ကဝီၤသးဒီကၠံအဝ့ၢ် ကလံၤစိးတကပၤ လၢထံကျိတဘိလၢကိးဝဲမံၤလၢ သီၣ်ယ့ခၣ်ဆီမ့ၢ်နီၤ, တမ့ၢ်သီၣ်ယ့မ့ၢ်ဆီလၢသူမွဲကျိလံဘၣ်နီၤ, သီၣ်ယ့ခၣ်ဆီ အိၣ်ဝဲဒၣ်လၢသးဒီကၠံ အဝ့ၢ် အဝဲကလံၤစိးတကပၤန့ၣ် ပာ်ဒီးသဝီဖဲန့ၣ်တဖျၢၣ်န့ၣ် ဖဲထံကၢၢ်ခိၣ်ဖဲန့ၣ် ဖါတံၢ်တဂၤလၢအသးနံၣ်အိၣ်ဝဲဒၣ် 50 ဘျဲၣ်, ဒီးအမံၤမ့ၢ်ဝဲဒၣ် အဝဲမ့ၢ်ဝဲဒၣ်ကဲၤဘါကညီစၢၤ, ဒီးအဝဲကညီစၢၤသွဲၣ်ဖိတဂၤဒီးအမံၤမ့ၢ်ဝဲတံစီၤစ့မ့ၢ်နီၤ, တံစီၤစ့ တမ့ၢ်စှီၤဘၣ်နီၤ, စီၤစ့နီၤ, အဝဲတမ့ၢ်စၢ်ကွဲ ယ့ၢ်ဆၣ်စ့ဒိတမ့ၢ်ဘၣ်နီၤ, တဝ့ၤထိစၢ်လိယ့ၢ်ဆၣ်လၢကညီန့ၣ် စးအီၣ်က့ၢ်ဖိစီၤနီၤ, အဝဲန့ၣ်ပကညီမံၤန့ၣ် စီၤနီၤ, အဝဲန့ၣ်စးအီၣ်က့ၢ်ဖိစီၤ, မ့မ့ၢ်လၢပကညီစှီၤန့ၣ်န့ၣ် စးဂၤက့ၢ်ဖိစှီၤ, အဝဲန့ၣ်ကညီစှီၤ, အဝဲန့ၣ် လၢပကညီစှီၤတပၤန့ၣ် အမံၤလၢခွါတပၤန့ၣ်စီၤ, မံၤလၢမုၣ်တပၤန့ၣ်နီၤ, မ့မ့ၢ်လၢပကညီလၢဖျၢၣ်တကပၤန့ၣ် အဝဲန့ၣ်အမံၤလၢမုၣ်တပၤန့ၣ်မု, မ့တမ့ၢ်မုနီၤ, ဒီးမ့မ့ၢ်လၢပိာ်ခွါတပၤန့ၣ် အါတက့ၢ်လၢမါ, မ့တမ့ၢ်ဒီးခွါန့ၣ်မ့ၢ်အိၣ်နီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကညီအဝဲ တံစီၤစ့န့ၣ် တဲဝဲဒၣ်ဒ်အံၤမ့ၢ်နီၤ, ဖ ဖါတံၢ်စီၤစ့တဲဝဲဒၣ်ဒ်အံၤ, အဝဲသ့ၣ်မ့ၢ်ဝဲကဲဘါကညီစၢၤသၢတဒူၣ်စ့ၢ်ကီးလီၤ. အဝဲသ့ၣ်အံၤမ့ၢ်နီၤ အိၣ်ဆိးဝဲတၢ်လီၢ်ဖဲ သးဒီးကလံၤစိးတကပၤ, သးဒီးကံဒုပှၤကလဲၤဘၣ်ဒီဒူၣ်လီၤ. ပှၤလၢကဲပှၤခရံာ်ဖိသ့ၣ်တဖၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဒီးကလဲၤဟးဘၣ်လီၤမ့ၢ်နီၤ. အိၣ်ဒီးနီၢ်မုၢ်ဘီကစၢ်ဝဲ တၢ်စံၣ်စိၤတဲစိၤအိၣ်ဝဲဖဲန့ၣ် ဒီးပှၤကိၢ်ကီၢ်ဆၣ်အိၣ်ဖဲန့ၣ် ယဲစ့ၢ်ကီး အဝဲန့ၣ်မ့ၢ်လၢယမိၢ်တပၤစ့ၢ်ကီးန့ၣ် မ့ၢ်ပှၤလၢ အိၣ်ဖဲန့ၣ်လီၤ. မ့ၢ်ဝဲ ပှၤသးဒီးကံမ့ၢ် အဝဲန့ၣ်မ့ၢ်ဝဲဒၣ်ကညီဘှဲကးပြါတပၤမ့ၢ်နီၤ. အဝဲစ့ၢ်ကီးန့ၣ် တၢ်လီၢ်ဟီၣ်ကဝီၤဖဲန့ၣ် သနာ်က့ယကစၢ်ဒီး ယတတုၤဘၣ်နီတဘျီလၢၤဘၣ်နီၤ, တုၤလၢအနံၣ်ဖဲအံၤလံ. ဘၣ်ဆၣ်သနာ်က့န့ၣ် တၢ်လီၢ်သ့ၣ်တဖၣ်န့ၣ် ခံမှံလၢမဲာ်ဒီး အဝဲ က့ၤတိၢ်နီၣ်က့ၤဒီးက့ၤဃုကွၢ်က့ၤလၢဟီၣ်ခိၣ်ဂီၤဒီးမၤနီၣ်မၤဃါက့ၤလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်ဖဲ သးဒီးကလံၤစိးတကပၤန့ၣ် လ့ၣ်သိးဟီၣ်ကဝီၤပူၤ လ့ၣ်သိးဟီၣ်ကဝီၤပူၤန့ၣ် အဝဲသ့ၣ်မၤအီၣ်ဝဲဒၣ်နီၤ ပှၤတဖုအံၤမ့ၢ်နီၤ ခီပညီပှၤကလုာ်တကလုာ်အံၤန့ၣ် အဝဲလၢမ့ၢ်ဝဲဒၣ်အကဲဘါကညီတကလုာ်န့ၣ် မၤအီၣ်ဝဲဒၣ်န့ၣ် တဲဝဲဒၣ် မၤအီၣ်ဝဲဒၣ်ခုၣ် ဒီးဖံးအီၣ်ဖျးအီၣ်တၢ်ကစၢၢ်ကလိကျါ ဒီးမ့ၢ်ပှၤလၢ ဖံးအီၣ်မၤအီၣ်တၢ်လၢခုၣ်ပူၤ သူၣ်တၢ်ဖျးတၢ် အိၣ်ဒၣ်တၢ်မုာ်ခုၣ်ခုၣ် အိၣ်ဒၣ်တၢ်လၢကစၢၢ်ကလိကျါဒ်န့ၣ် အ့ၣ်စ့စ့လီၤ. ဘၣ်ဆၣ်သနာ်က့ ခီဖျိလၢဆၢကတီၢ်ခဲအံၤမ့ၢ်နီၤ အဝဲ တၢ်လီၢ်ဟီၣ်ကဝီၤပူၤလၢအဝဲသ့ၣ်အိၣ်ဆိးအလီၢ်မ့ၢ်ဂ့ၤ အဝဲသ့ၣ်တၢ်ပၢတၢ်ပြးဟီၣ်ကဝီၤလၢအိၣ်ဆိးဝဲဒူသဝီဟီၣ်ခိၣ်ကပံာ်လီၢ် လၢထူလံၤဖးနံၣ်တဖၣ်နံၣ်လၢကထိတဖၣ်ထိကယၤတဖၣ်အံၤန့ၣ် လၢတၢ်ဒုးတၢ်ယၤအဖီခိၣ်အံၤန့ၣ် တနံၤဘၣ်တနံၤန့ၣ် တၢ်မုာ်တၢ်ခုၣ်လၢအဝဲသ့ၣ်ဂီၢ်စ့ၢ်ကီးတအိၣ်ဘၣ်န့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤ အဝဲသ့ၣ်ဒီးသဝီလၢကစၢၢ်ခိၣ်ဖဲအဝဲသ့ၣ်ဟီၣ်ကဝီၤတဖၣ်န့ၣ် ခဲအံၤ ပှၤအိၣ်ဝဲဒၣ်တဖု အဝဲသ့ၣ်ဘၣ်တၢ်ဟဲကရၢကရိထီၣ်အဝဲသ့ၣ်ပှၤတဖုန့ၣ် ဟဲကရၢကရိထီၣ်အဝဲသ့ၣ် ဟဲကွဲန့ၢ်လွဲန့ၢ်အဝဲသ့ၣ် လၢကဘၣ်လဲၤကဲထီၣ်ဝဲဒၣ် အဝဲကဲဘါသုးတၢ်မၤလိန့ၣ်လီၤ. ကဘၣ်လဲၤထီၣ်ဝဲဒၣ် ကဲဘါသုးတၢ်မၤလိန့ၣ်လီၤ. ပှၤလၢဟဲကွဲလွဲန့ၢ်တၢ်တဖုန့ၣ် ကိးလီၤအသးလၢကဲဘါသုးမုၢ်ဒိၣ်န့ၣ်လီၤ. ဒီးတံၤစီၤစ့တဲကဒီးဝဲဒၣ်ဒ်အံၤမ့ၢ်နီၤ, ဒီးပှၤလၢအနုာ်လီၤလၢကဲဘါသုးမုၢ်ဒိၣ်ပူၤန့ၣ် တၢ်ကဟ့ၣ်ဝဲဒၣ်လါလဲၣ် တၢ်ကဟ့ၣ်ဝဲဒၣ်ဘုသး ဒီး ဟးစံယိဝဲဒၣ် ဟးကရၢကရိဝဲဒၣ်သဝီဖိသ့ၣ်တဖၣ်န့ၣ်လီၤ. တံၤစီၤစ့တဲဝဲဒၣ် တဲဖျါထီၣ်ကဒီးဝဲဒ်အံၤ သဝီပူၤဒု လၢသးအိၣ်သဝီတဖျၢၣ်အပူၤဒု ပှၤတလဲၤပာ်ဝဲနီတဂၤဘၣ် တဲဝဲ ခီဖျိလၢဆၢကတီၢ်ခဲအံၤ ပသဝီ ဒူသဝီခိၣ်နၢ်သ့ၣ်တဖၣ်ဒီး ပခိၣ်ပနၢ်သ့ၣ်တဖၣ်တဲနၢ်ပၢၢ်ပှၤလၢ မ်ပကကတီၤဃာ် ပၢၤဃာ်ပဖိပလံၤသ့ၣ်တဖၣ် ဒီးတဲနၢ်ပၢၢ်အဝဲသ့ၣ် လၢတၢ်ကွဲန့ၢ်လွဲန့ၢ်အကျါအံၤန့ၣ် သုတလဲၤနါစိၤတဂ့ၤန့ၣ် တံၤစီၤစ့စံးဝဲန့ၣ်လီၤ. ဖဲလါ February အသီ 10 2024 အနံၤန့ၣ် သုးမီၤစိရိၤဘိးဘၣ်ရၤလီၤဝဲလၢတၢ်ကဘၣ်ကဲသုးတၢ်သိၣ်တၢ်သီအံၤ တချုးဒံးလၢ အဝဲသုးမီၤစိရိၤဘိးဘၣ်ရၤလီၤဝဲ တၢ်သိၣ်တၢ်သီဒံးဘၣ်အခါန့ၣ် တၢ်ဆၢကတီၢ်ဖဲ လါ January 2024 အတီၢ်ပူၤန့ၣ် ဖဲလ့ၣ်သိးဟီၣ်ကဝီၤ သုးမီၤစိရိၤအပှၤလၢအမ့ၢ်ဝဲဒၣ် ပြည်သူ့စစ် ခိၣ်နၢ်လၢအဟူးဂဲၤဖဲန့ၣ်တဖၣ် ပှၤလၢကဲ ပြည်သူ့စစ် တဖၣ်န့ၣ် လၢအကျါန့ၣ် ကညီဖိပာ်ဝဲဒၣ်စ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီးဝဲဒၣ် အဝဲပှၤသ့ၣ်တဖၣ်လၢပသ့ၣ်ညါလၢ အဝဲသ့ၣ်ဘၣ်တၢ်တီခိၣ်ရိၣ်မဲအီၤဒီး အဝဲသုးမီၤစိရိၤ ဒီးတၢ်ဟ့ၣ်လီၤအဝဲသ့ၣ်ဒီးစုကဝဲၤ ဟူးဂဲၤဝဲဖဲလ့ၣ်သိးဟီၣ်ကဝီၤဒီး ဟးကရၢကရိထီၣ်ဝဲဒၣ် ဟးကွဲန့ၢ်လွဲန့ၢ်ဝဲကညီကဲၤဘါဖိတဖၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ပှၤလ့ၣ်သိးဟီၣ်ကဝီၤဖိဒီး ဖၣ်ထံၣ်ဝဲလၢအမဲာ်ဒီး တံၤစီၤစ့စံးဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. လၢကညီကီၢ်စဲၣ်အပူၤအံၤ ကညီကဲၤဘါအိၣ်ဝဲဆိးဝဲပှၤနီၣ်ဂံၢ်ကအိၣ်ဝဲဒၣ်ခဲလၢာ်ခဲဆ့န့ၣ် အနီၣ်ဂံၢ်ယဲၢ်ကလးဘျဲၣ်ဃၣ်ဃၣ် ဒီးကညီကဲၤဘါသဝီန့ၣ် အိၣ်ဝဲဒၣ်ခဲလၢာ်ခဲဆ့လၢကညီကီၢ်စဲၣ်ဟီၣ်ကဝီၤပူၤလၢတီအူကီၢ်ရ့ၣ်အပူၤန့ၣ် အိၣ်ဝဲဒၣ် 145 ဖျၢၣ်စ့ၢ်ကီးဖဲန့ၣ်မ့ၢ်နီၤ. ဒီးကဲၤဘါကညီအဂၤတဖၣ်န့ၣ် အဝဲသ့ၣ်လဲၤဃုဖံးဃုမၤဒီးလဲၤဖံးလဲၤမၤဝဲလၢကရ့ၣ်နံၤကီၢ်စဲၣ်တကပၤ ပှၤနီၣ်ဂံၢ်ဒုးကအိၣ်ဝဲလၢ အခံကလးဘျဲၣ်ဃၣ်ဃၣ်စ့ၢ်ကီးန့ၣ်လီၤ. လဲၤဃုဖံးဃုမၤလၢန့ၣ် ဘၣ်ဆၣ်သနာ်က့တၢ်ဆီလီၤဒူသဝီတအိၣ်ဘၣ်လၢန့ၣ်တဲဝဲမ့ၢ်နီၤ. ဖဲ1950 နံၣ်အခါန့ၣ်မ့ၢ်နီၤ ကညီတၢ်ပၢၢ်ဆၢခံနံၣ်တနံၣ်စးထီၣ်ဝံၤအလီၢ်ခံန့ၣ် ကညီတၢ်ပၢၢ်ဆၢန့ၣ် 1949 နီၤ 1950 နံၣ်အဆၢကတီၢ်ခါန့ၣ် ပယီၤသုးဒိၣ်စိသနူကလုာ်လၢအဝဲသ့ၣ်ကိးလီၤအသးလၢ အဝဲတၢ်ဃုဝဲဒၣ် အဝဲကိးဒၣ် ပယီၤ ကမံးတံာ်ခိၣ်နၢ်သ့ၣ်တဖၣ်မ့ၢ်နီၤ ဗမာအစိုးရကော်မရှင်အဖွဲ့ မ့ၢ်နီၤ ပယီၤကိးဝဲဒ်န့ၣ် တၢ်တဖုအံၤန့ၣ် ဟးဃုသ့ၣ်ညါဝဲဒၣ်ကညီကလုာ်တၢ်လီၤစၢၤလီၤသွဲၣ်တဲဝဲဒၣ် ဃုသ့ၣ်ညါဝဲကညီကလုာ်တၢ်လီၤစၢၤလီၤသွဲၣ်တဖၣ်ဒီးတၢ်လီၤဃိလီၤကဝီၤဖဲ တၢ်လီၤဃိလီၤကဝီၤတၢ်လီၢ်ဖဲလဲၣ် တၢ်လီၤဘံၣ်လီၤဘၢအိၣ်ဖဲလဲၣ် တၢ်ဂုၤထီၣ်ပသီထီၣ်တအိၣ်ဘၣ်အလီၢ်ဖဲလဲၣ်န့ၣ် အဝဲသ့ၣ်ဟးဃုသ့ၣ်ညါဝဲလီၤ. ပယီၤတဖုအံၤန့ၣ် ကမံးတံာ်ခိၣ်နၢ်သ့ၣ်တဖၣ်န့ၣ် အဝဲန့ၣ်တမ့ၢ်လၢ စစ်ကောင်စီ ဒီး ဗမာလူမျိုး လၢမ့ၢ် ဗမာအစိုးရ အဝဲ ကော်မရှင်အဖွဲ့တဖုန့ၣ်မ့ၢ်နီၤ ဒီးဖဲန့ၣ်အဆၢကတီၢ်အခါန့ၣ် တဲဝဲဒၣ် အဝဲသ့ၣ်ကဟဲဟူးဂဲၤဝဲဒၣ်ဖဲကညီကီၢ်စဲၣ်ပူၤ သံတောကြီးဟီၣ်ကဝီၤပူၤန့ၣ် ခီဖျိလၢဆၢကတီၢ်ဖဲန့ၣ် တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢ ကီၢ်သူလ့ၤအခံမ့ၢ်နီၤ KNDO ကီၢ်သူလ့ၤ ကညီကီၢ်သူလ့ၤဒီး ဖဆပလ ပဒိၣ်န့ၣ် တၢ်ဒုးတၢ်ယၤအိၣ်ထီၣ်ဝဲ ဒီးမီၤစိရိၤသုးမ့ၢ်နီၤ ခီပညီပယီၤပဒိၣ်ဒီးကညီန့ၣ် တၢ်ဘၣ်ဂံာ်ဂုာ်ဒိၣ်ဝဲအဃိန့ၣ် အဝဲသ့ၣ်ဟဲနုာ်လီၤဝဲဖဲန့ၣ်တသ့ဘၣ်မ့ၢ်နီၤ. ပမ့ၢ်တဲန့ၣ် ပှၤကညီဖိန့ၣ် ဖဲလၢအစူးက့ၤဝဲဒၣ်ဝ့ၢ်အ့စ့ၣ်တၢ်ဒုးမ့ၢ်နီၤ ဖဲန့ၣ် အဝဲဖဲန့ၣ်ခါန့ၣ် အဝဲသ့ၣ်ဘၣ်ဂုာ်က့ၤခံန့ၣ် ဂုာ်က့ၤခံဆူထီတထူၣ်ဒီး ဟးက့ၤထီၣ်ဝဲဆူတီအူဒူပၤန့ၣ် ဒီဒူၣ်လီၤ ပှၤကညီလၢ အဝဲသးနီၣ်ကံလၢဒီၣ်ဖးခိၣ်ဟီၣ်ခိၣ်ဂီၤလၢဟဲက့ၤဂုာ်ခံဖဲန့ၣ် ဒီဒူၣ်စ့ၢ်ကီးလီၤမ့ၢ်နီၤ. လၢအပူၤကွံာ်စ့ၢ်ကီး ကီၢ်အဲကလံးလဲၣ်နီၤ ပၢကီၢ်ပယီၤစ့ၢ်ကီးနာ်က့ ဖဲကီၢ်ကၠပၣ် ဒီးပယီၤကၠပၣ်နုာ်လီၤဆၢကတီၢ်န့ၣ် အဲကလံးန့ၣ် ဘၣ်ဂုာ်ထီၣ်ခံလၢနပၤလီၤ ဒီးဃၣ်လီၤသးတက့ၢ်ဝဲတတီၤတီၤဆူ India စ့ၢ်ကီးလီၤ. ဖဲန့ၣ်ဒီးတၢ်လီၢ်သ့ၣ်တဖၣ်အံၤန့ၣ် ပယီၤတဖုန့ၣ် ဟဲတန့ၢ်ဘၣ်တဲဝဲ ဟဲဝဲတန့ၢ်ဘၣ်န့ၣ် အဝဲတရံးဃီၤကဒီးဝဲဒၣ်ဆူကရံၣ်နံၤကီၢ်စဲၣ်တကပၤ ဒီးကရံၣ်နံၤကီၢ်စဲၣ်တကပၤတဲဝဲဒၣ် ဒီးဖဲန့ၣ်ဆၢကတီၢ်န့ၣ် ဒီးကညီကဲၤဘါသဝီဖိတဖၣ်လၢ အလဲၤဃုလဲၤဖံးလဲၤမၤလဲၤအိၣ်လဲၤဆိးဝဲဒၣ်လၢန့ၣ်သ့ၣ်တဖၣ်န့ၣ် အဝဲသ့ၣ်ဟး အဝဲပကတဲလဲၣ် အဝဲသ့ၣ်ဟးဃ့ထီၣ်ဝဲဒၣ် အဝဲပကတဲလၢဟးဒုးကရၢကရိထီၣ်ဝဲ လၢကရံၣ်နံၤကီၢ်စဲၣ်ပူၤသ့ၣ်တဖၣ်န့ၣ် လဲၤဒုးဖုၣ်ထံဖုၣ်ထီဝဲ ကဲၤဘါကညီဖိဖဲန့ၣ်တဖၣ်ဒီး လဲၤကရၢကရိထီၣ်ဝဲ လဲၤဒုးအိၣ်ထီၣ်ဝဲ လဲၤတဲလဲၤစံယိဝဲဒၣ်နီၤ အဝဲသ့ၣ်လဲၤစံယိဝဲဒၣ်ကညီဖိ ကဲၤဘါကညီဖိလၢလဲၤဃုဖံးဃုမၤလၢ အဝဲကရံၣ်နံၤကီၢ်စဲၣ်ပူၤသ့ၣ်တဖၣ်န့ၣ်လီၤ. ဒီးအဝဲဒၣ်တဲဝဲဒ်န့ၣ်မ့ၢ်နီၤ တၢ်လၢကဲၤဘါကလုာ်အံၤန့ၣ် အဝဲလဲၤတဲဝဲဒၣ် အတမ့ၢ်ဝဲဒၣ် တဲဝဲဒၣ် အတမ့ၢ်ဝဲဒၣ်ကညီကလုာ်ဘၣ်နီၤ ကဲၤဘါကလုာ်တကလုာ်မ့ၢ်ဝဲဒၣ် အဝဲကယၤ ကရံၣ်နံၣ်အစၢၤအသွဲၣ်လီၤ. အဝဲလဲၤဒုးဘျးထီၣ်ဝဲဒၣ်လၢ ကညီဒီးကရံၣ်နံၣ်အဘၢၣ်စၢၤဒီးဖဲန့ၣ် အဝဲဒုးဘျးထီၣ်ဝဲလၢပှၤတကလုာ်န့ၣ် အဝဲန့ၣ်ပယီၤစီၤစံးဒီပုၢ်ဒီဝဲၢ်မ့ၢ်နီၤ ဒီးပယီၤကလုာ်ဒိၣ်စိ ပယီၤကလုာ်ဒိၣ်စိကရၢတဖုအံၤလၢအမ့ၢ်ဝဲဒၣ် ဗမာအစိုးရ အဝဲ ကော်မရှင်အဖွဲ့ Burma Government Committee အဖုတဖု အဖွဲ့တဖုအံၤမ့ၢ်နီၤ တဖၣ်အံၤန့ၣ် တဲဝဲဒၣ်လၢ တၢ်လၢကဲၤဘါကလုာ်အံၤန့ၣ် အိၣ်ဝဲဒၣ်လၢကရံၣ်နံၣ်ကီၢ်စဲၣ်အပူၤအဃိ တဲဝဲဒၣ် မ့ၢ်ဝဲဒၣ်ကယၤကလုာ်ဒူၣ်တဒူၣ်လီၤ. လၢအဝဲဒၣ်မ့ၢ်နီၤ ဒီးအဝဲသ့ၣ်လူၤပၢနုာ်န့ၢ်ဝဲလၢအဝဲသ့ၣ်တၢ်မၤနီၣ်မၤဃါအစရီပူၤ, ဒီးအဝဲသ့ၣ်လူၤကွဲးနီၣ်ကွဲးဃါဝဲ ဒီးပာ်ပနီၣ်န့ၢ်ဝဲဒၣ် ဒီးဒုးကရၢကရိထီၣ်န့ၢ်ဝဲ ဖဲန့ၣ်အဆၢကတီၢ်အခါ ကဲၤဘါကယၤဒီးကဲၤဘါကညီ ခံဖုန့ၣ် တၢ်ဘၣ်ဂံာ်ဂုာ်အိၣ်ထီၣ်ဝဲဒၣ်န့ၣ်လီၤ. ဒီးအဝဲတၢ်ခးလိာ်သးပတီၢ် တၢ်ဒုးလိာ်သးပတီၢ်အိၣ်ထီၣ်ဝဲမ့ၢ်ဖဲန့ၣ်မ့ၢ် ဒုးလိာ်သးပတီၢ်စ့ၢ်ကီး တဆံးတက့ၢ်အိၣ်ထီၣ်ဝဲန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံ လၢတၢ်န့ၣ်အဃိ တုၤလၢဆၢကတီၢ်ခဲအံၤမ့ၢ်နီၤ ကဲၤဘါကယၤတကပၤ ထုးဖးကွံာ်အသးဒီးကဲၤဘါကညီ တၢ်ဖ့ၣ်ဆၢအိၣ်ထီၣ်ဝဲလီၤ. ကဲၤဘါကညီတကပၤ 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 ပှၤခိၣ်ပှၤနၢ်တဖၣ်န့ၣ် ပာ်ဖျါထီၣ်ဝဲတၢ်ဂ့ၢ်ဝဲအံၤစ့ၢ်ကီးန့ၣ်လီၤ. ခီပညီန့ၣ် လဲၤတဲဝဲသုတရၢတမ့ၢ်ပှၤကညီဖိဘၣ်နီၤ ပှၤတရၢအံၤ အဝဲ သုကလုာ်ဒူၣ်အိၣ်လီၤဆီလီၤနီၤ သုတဘၣ်ဃးဒီးကညီဘၣ် ဟးလူၤခွဲးဒၣ်ဒ်န့ၣ် ပယီၤန့ၣ်မ့ၢ်နီၤ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲ သံတောင်ကြီး ဟီၣ်ကဝီၤပူၤ ပှၤလၢအကဲဝဲဒၣ်သုးမီၤစိရိၤ ပြည်သူ့စစ် နီၤ အခီပညီန့ၣ် အဝဲ လဲၤနီၣ်ခွ့လၢပယီၤတဲဝဲနီၤ အဝဲထွံၣ်ပီၤလ့ၣ်ခံဖှဲးတဖှဲးန့ၣ် ပှၤလၢအကဲန့ၣ်ပယီၤအပှၤဒ်န့ၣ်မ့ၢ်နီၤ ဒီးဒူၣ်ဃူဒူၣ်ဂဲၤ ဒူၣ်ဃူဂဲၤ အဝဲဖဲနီၤ လူၤဃူဂဲၤဝဲဒၣ်ဖဲ ဟီၣ်ကဝီၤဖဲန့ၣ်တဖၣ်နီၤ ဖဲ ပြည်သူ့လူၤဃူဂဲၤဟီၣ်ကဝီၤဖဲန့ၣ်တဖၣ် လၢပကတဲလဲၣ် ဖဲသံတောင်ကြီး ဟီၣ်ကဝီၤန့ၣ်မ့ၢ်နီၤ အဝဲသ့ၣ်ဘၣ်ဃး အဝဲသ့ၣ်ဘၣ်ဃးတၢ်ဂ့ၢ်ဝဲန့ၣ်မ့ၢ် sorry အဝဲသ့ၣ်ဘၣ်ဃးတၢ်ဂ့ၢ်ဝဲအံၤန့ၣ်ဒီး ဘၣ်တၢ်အးလီၤအဝဲသ့ၣ်ဒီးစုကဝဲၤတဖၣ် ဘၣ်တၢ်တီခိၣ်ရိၣ်မဲအဝဲသ့ၣ်လၢအဝဲဖဲန့ၣ် ပှၤလၢဘၣ်တၢ်တီခိၣ်ရိၣ်မဲအီၤန့ၣ်နီၤ အဝဲမံၤလၢ ဗိုလ်ချုပ်ဝင်း ဗိုလ်ချုပ်ဝင်းနီၤ အဝဲန့ၣ်အီၤဒ်န့ၣ် မီၤစိရိၤဟ့ၣ်လီၤအဝဲတၢ်စိတၢ်ကမီၤ ဒီးတၢ်လီၢ်ဟီၣ်ကဝီၤဖဲလ့ၣ်သူးဟီၣ်ကဝီၤတဖၣ်န့ၣ် ကဲၤဘါကညီတဝီတဖၣ်နီၤ ဟးကရၢကရိထီၣ်ဝဲဒၣ် ဟးတဲန့ၢ်ဝဲလၢအံၤလၢဘၣ်ဒီးဟး မၠီထီၣ်ဝဲမ့ၢ်နီၤ ခီပညီဆီၣ်သခူထီၣ်ဝဲဒၣ် ပှၤလၢအဲၣ်ဒိးထုးဖးအသး ထုးဖးက့ၤအသးလၢကညီကဲၤဘါ အစွဲးအသၢၣ်တဖၣ်န့ၣ် ပကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢသုးမီၤစိရိၤ ဒီးပှၤကဘၣ်တၢ်ဖီၣ်န့ၢ်ပှၤပျံၤလီၤ. ဆၢကတီၢ်ခဲအံၤ ပကဘၣ်ဒုးအိၣ်ထီၣ်က့ၤပသုးမုၢ်ဒိၣ်လၢမ့ၢ်ဝဲဒၣ် ကဲၤဘါသုးမုၢ်ဒိၣ်အဂီၢ်န့ၣ် ပလိၣ်ဘၣ်သုးအါအါဂီၢ်ဂီၢ်န့ၣ်လီၤ. အဃိန့ၣ် အဝဲလူၤစံယိၤတၢ်ဆၢကတီၢ်ခဲလီၤမ့ၢ်နီၤ တၢ်ကဲထီၣ်သးအံၤန့ၣ် ဒီးသုးမီၤစိရိၤတဖၣ်ဒုးတရံးဝဲတၢ်ဂ့ၢ်အံၤ ဒီးဟဲကွဲန့ၢ်လွဲန့ၢ်ဝဲကညီကဲၤဘါတဖၣ်လၢကျဲဒ်အံၤန့ၣ် KNU ကညီဒီကလုာ်စၢဖှိၣ်ကရၢ ခိၣ်နၢ်လၢအဟူးဂဲၤဖဲန့ၣ် ဒီးဟီၣ်ကဝီၤဖိလၢကညီကဲၤဘါသ့ၣ်ညါလီၤသးသ့ၣ်တဖၣ်န့ၣ် အဝဲတဲဖျါထီၣ်စ့ၢ်ကီးတၢ်ဂ့ၢ်ဒ်အံၤစ့ၢ်ကီးန့ၣ်လီၤ. တဲဝဲဒၣ် KNU အပှၤတဂၤလၢပာ်ဖျါထီၣ်စ့ၢ်ကီးဝဲတၢ်ဂ့ၢ်လၢအရ့ဒီး KNU မ့ၢ်နီၤ KNU ပှၤလၢအအိၣ်ဟူးဂဲၤဖဲန့ၣ် ကဲၤဘါကညီတနီၤလၢအလဲၤတုၤလၢကရံၣ်နံၣ်ကီၢ်စဲၣ်န့ၣ် အဝဲသ့ၣ်အိၣ်ဖဲ လ့ၣ်သိးဒီးလဲၤဝဲဆူလွဲၢ်ကီၢ် ဒီးအဝဲသ့ၣ်အဲၣ်ဒိးထုးဖး ထုးဖးလီၤဆီက့ၤအသးအိၣ်ဝဲတနီၤစ့ၢ်ကီးလီၤတံၢ်လံန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် မ့ၢ်ကညီဘၣ်ဆၣ်ဟူးဂဲၤဝဲလၢသုးမီၤစိရိၤအတၢ်ကွဲန့ၢ်လွဲန့ၢ် ဟ့ၣ်စုနဲၣ်ကျဲအဖီလာ်အဃိ ဆၢကတီၢ်ခဲအံၤ အဝဲသ့ၣ်အခိၣ်အနၢ်ကျါ သုးမီၤစိရိၤပျၢ်လီၤဝဲဒၣ် လၢကလူၤစံယိအါထီၣ်က့ၤဝဲ ကဝဲ ပတဲလၢကညီကဲၤဘါသ့ၣ်တဖၣ်အဂီၢ်န့ၣ် လၢလ့ၣ်သိးဟီၣ်ကဝီၤပူၤန့ၣ် ပျၢ်လီၤဝဲဒၣ်ခံဂၤ, ဒီးတီအူဟီၣ်ကဝီၤပူၤန့ၣ် ပျၢ်လီၤဝဲဒၣ်ခံဂၤ, ဒီးအခ့အပှၤသ့ၣ်တဖၣ်န့ၣ်လီၤ. တၢ်လီၢ်ဟီၣ်ကဝီၤလၢ သုးမီၤစိရိၤလိၣ်ဘၣ်ဝဲသုးသ့ၣ်တဖၣ်အတၢ်လီၢ်န့ၣ် အဝဲသ့ၣ်လူၤဃုဂဲၤန့ၢ်ဝဲ, ဒီးခဲအံၤန့ၣ် ပှၤလဲၤနုာ်လီၤကဲအါထီၣ်မီၤစိရိၤသုးအါလၢအဝဲသ့ၣ်တၢ်ကွဲန့ၢ်လွဲန့ၢ်အဖီခိၣ်န့ၣ်လီၤ. တဲဝဲဒၣ် အဝဲသ့ၣ်ကွဲန့ၢ်လွဲန့ၢ်ဝဲဒ်အံၤအဖီခိၣ် စးထီၣ်လၢ လါ February ဒီးတုၤလၢ လါ January တုၤလၢလါ February အံၤန့ၣ် ခံလါတီၢ်ပူၤန့ၣ် ပှၤနီၣ်ဂံၢ်န့ၢ်ဝဲဒၣ် 100 ဘျဲၣ်လံ. တဲဝဲဒၣ် ပှၤနီၣ်ဂံၢ်မ့ၢ်ပှဲၤထီၣ်ဝဲဒၣ် 200 ဃၣ်ဃၣ်န့ၣ် ဖဲပဲခူဟီၣ်ကဝီၤပူၤမုၢ်နုာ်တကပၤ သုးမီၤစိရိၤသုးတၢ်လီၢ်တတီၤဖဲန့ၣ် အဝဲသ့ၣ်ကဟ့ၣ်ဝဲသုးတၢ်မၤလိလီၤ. တံစီဆှံဒီးပှၤလ့ၣ်သိးဖိတဖၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒ်သိးကညီကဒဲကဒဲ တၢ်အိၣ်တၢ်ဆိးအဟီၣ်ကဝီၤ ကလုာ်ဒူၣ်တဖုဃီကလီၤပြံလီၤပြါအဂီၢ် ကညီကလုာ်ကလီၤမုၢ်ဟါမၢ်ပြံပြါအဂီၢ် တၢ်စူၢ်တၢ်နာ် တၢ်သကဲးပဝး လုၢ်လၢ်ထူသနူ ကူသိးဒီးကလုာ်နီၣ်တယၢ် ကလီၤဆီလီၤပြံလီၤပြါ ကလီၤပြံလီၤပြါအဂီၢ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲ ဒီးမၤထီၣ်ဝဲဒၣ် စ့ကူစ့ကၤလၢအလီၤဆီဒီးဒုးလီၤဆီန့ၢ်ဝဲဒၣ်န့ၣ်လီၤ. အခီပညီန့ၣ် လၢညါကညီကဲၤဘါန့ၣ်မ့ၢ်နီၤ အဝဲပကတဲလၢကမ့ၢ်လၢပှၤလၢယူးယီၣ်ပာ်ကဲကညီနီၣ်တယၢ်ဒီး ကူကၤန့ၣ် တလီၤဆီလိာ်သးဒီးပကညီပှၤဒ်သိးသိးလီၤ. ဆ့ပျိၢ်ဒ်သိးသိး သနာ်က့န့ၣ် အဝဲလူၤမၤလီၤဆီန့ၢ်ဝဲ ဒုးစံယိထီၣ်န့ၢ်ဝဲနီၣ်တယၢ်ဒီးလူၤမၤပြါထီၣ်ဝဲဒ်န့ၣ်မ့ၢ်နီၤ မီၤစိရိၤတဖု မၤန့ၢ်ဝဲတီၢ်န့ၢ်ဝဲဒ်န့ၣ်မ့ၢ်နီၤ. ဒီးကညီကဲၤဘါလၢအအိၣ်ဆိးဝဲလၢကညီကီၢ်စဲၣ်အပူၤသ့ၣ်တဖၣ်အံၤန့ၣ် လၢညါလံၤလံၤလံၤန့ၣ် ဒ်အမ့ၢ်ကညီစၢၤသွဲၣ်အသိး အဝဲသ့ၣ်ယူးယီၣ်ပာ်ကဲဝဲကညီနီၣ်တယၢ် ဒီးနုာ်လီၤဃုဂဲၤပၣ်ဃုာ်ဝဲလၢကညီကရၢကရိ ကညီလုၢ်လၢ်ထူသနူ မၤလၤမၤကပီၤကညီမုၢ်နံၤဒိၣ်မုၢ်နံၤထီ မ့ၢ်ကညီကလုာ်ဒီး ဒ်ကညီကလုာ်အသိး အဝဲသ့ၣ် မ့ၢ်အဝဲဒၣ်ကညီကဲၤဘါကလုာ် အဝဲကဲၤဘါကလုာ်အသိးန့ၣ် ဃုဂဲၤဝဲဒ်ကညီလုၢ်လၢ်အသိးလီၤ. မ့မ့ၢ်ကဲၤဘါလၢအထုးဖးကွံာ်အသးလၢ လဲၤအိၣ်လဲၤဆိးဝဲလၢကရံၣ်နံၤဟီၣ်ကဝီၤပူၤ လၢမီၤစိရိၤကွဲန့ၢ်လွဲန့ၢ်တဖၣ်အံၤန့ၣ် မီၤစိရိၤဒုးအိၣ်ထီၣ်န့ၢ်ဝဲဒၣ်အဝဲသ့ၣ်ဒီး အဝဲသ့ၣ်ကဲၤဘါနီၣ်တယၢ် ဒီးကဲၤဘါတၢ်ပနီၣ်သ့ၣ်တဖၣ်လၢအလိၤန့ၣ်လီၤ. တဲဝဲဒၣ်မ့ၢ်နီၤ လၢတၢ်စံၣ်စိၤတဲစိၤအပူၤ တၢ်လီၤမုၢ်လီၤဖးတ့ၢ်အဆၢကတီၢ် တၢ်လီၤမုၢ်လီၤဖးတ့ၢ်အဆၢကတီၢ် အဖၢမုၢ်ဒ်အံၤ ပှၤလၢအဘၣ်တၢ်ဖီၣ်ပျံၤလၢသုးမီၤစိရိၤဒ်အမ့ၢ် ကဲၤဘါလၢ ကဒုးအိၣ်ထီၣ် ဒီးဃုဂဲၤဝဲကဲၤဘါသုးမုၢ်ဒိၣ်တဖၣ်လၢအကဲ လၢကဲၤဘါဟီၣ်ကဝီၤပူၤန့ၣ် သုးမီၤစိရိၤကသူဝဲလၢကဘၣ်ဒုးသဘံၣ်သဘုၣ်ဝဲတၢ်ဂ့ၢ်မိၢ်ပှၢ်အခိၣ်တီန့ၣ်မ့ၢ်ဝဲဒၣ် တၢ်ကဘၣ်မၤဟးဂီၤလီၤဆံးလီၤစှၤက့ၤ ကညီကလုာ်စၢၤသွဲၣ် ကညီကလုာ်ကဒဲကဒဲအဂီၢ်န့ၣ် မ့ၢ်တၢ်ဂ့ၢ်ခိၣ်တီလၢ တံစီဆှံပာ်ဖျါဝဲစ့ၢ်ကီးန့ၣ်လီၤ. အဝဲန့ၣ် အဝဲဒုးဝဲလၢကျိမ့ၢ်တန့ၢ် အဝဲယါလၢ အဝဲလူၤမူယ့နီၤ ပှၤကညီဖိဒီးနယါအညီလီၤမ့ၢ်နီၤ ယသ့ၣ်ညါလီၤ. အဝဲယံာ်လၢငါလၢအကီၢ်ဒူၣ်လၢာ်ကညီဖိန့ၣ် သ့ၣ်သီၣ်လၢနဝၣ်ဒ်န့ၣ် သ့ၣ်သီၣ်လၢနဝၣ်လၢလီၤ. ကီၤလၤဟဲကီၤလၤတွံၢ် အဝဲတလၢာ်ဟဲတလၢာ်တွံၢ်လီၤ. ပိာ်ထီၣ်ခံလီၤ နပိာ်ဒီးဒ်လီၤစကယံၤ အတဒိးထံနီၤနၢ်အါဘၣ်နီၤ လီၢ်ဘိ ဘၣ်ပလီၢ်သးပကညီဖိ တၢ်ဂ့ၢ်ဝဲကြၢးပလီၢ်သးမ့ၢ်နီၤ. ဒီးဆၢကတီၢ်ခဲအံၤ သုးမီၤစိရိၤတဖၣ် ဘၣ်တၢ်ပၢၢ်ဆၢအီၤဝးတရံး ကီၢ်ဒီတဘ့ၣ်အပူၤအခါန့ၣ် ကဒုးအိၣ်ထီၣ်ဝဲလၢကဲၤဘါသုးမုၢ်ဒိၣ်န့ၣ် တၢ်ဂ့ၢ်ခိၣ်တီကဘၣ်ဃးဒီး တၢ်ကဒုးလီၤစှၤဒုးလီၤပှီၢ်ကလုာ်ဂ့ၢ်ဝီ ကဲၤဘါကညီတဖၣ် အိၣ်ဝဲလၢ KNU တကပၤအါဂီၢ်စ့ၢ်ကီးအိၣ်ဝဲလံ. ဆၢကတီၢ်ခဲအံၤ လဲၤပာ်ဖှိၣ်အသးဒီးမီၤစိရိၤတကပၤစ့ၢ်ကီးအိၣ်ဝဲဒၣ်အါဂီၢ်စ့ၢ်ကီးလီၤ. ဆၢကတီၢ်ခဲအံၤဒုး အိၣ်ထီၣ်ဝဲလၢ ကဲၤဘါသုးမုၢ်ဒိၣ်ဒုး ဒ်သိးကလုာ်တကလုာ်ဃီကဘၣ်ဒုးလိာ်က့ၤအသး ကသဘံၣ်သဘုၣ်ထီၣ်ကဒီးအသီတဘျီန့ၣ် တံစီဆှံစံးဝဲလီၤ. အဝဲန့ၣ်ဒုး မ့ၢ်နီၤ ဒီးဖုဒၣ် BGF ပီၣ်ဃာ်လီၤခိၣ်မဟါကၢၤမးဒီး အဝဲအကလၤအိၣ်တီၢ်ဒံးမးန့ၣ် ခဲမၤထီၣ်သီတဖုဒုး ပှဲၤဆဲးယါအီၤလိာ်ဘၣ်ဝဲန့ၣ် ဒီး သုးမီၤစိရိၤအပှၤတဖၣ် စးထီၣ်ကရၢကရိထီၣ်ဝဲဒီး ကွဲန့ၢ်လွဲန့ၢ်ဝဲဒ်အံၤအခါ အါတက့ၢ်မ့ၢ်ပှၤပိာ်ခွါတဖၣ်လၢကဘၣ်လဲၤထီၣ်ဖီၣ်ထီၣ်ဝဲမူဒါန့ၣ်လီၤ. တၢ်ဒုးန့ၢ်န့ၢ်ဝဲအဝဲသ့ၣ်ကျဲလၢ တၢ်ကဟ့ၣ်အဝဲသ့ၣ်လါလဲ တဲဝဲဒၣ် ဘုသးအဃိ ပှၤလၢဖံးအီၣ်မၤအီၣ်တမုာ်ဘၣ်တဖၣ်မ့ၢ်ဂ့ၤ, ဒီးပှၤလၢဖံးအီၣ်မၤအီၣ်တဘၣ်ဂီၢ်ဖီဒ့ဘၣ်သ့ၣ်တဖၣ်မ့ၢ်ဂ့ၤ, ဃုဖံးဃုမၤတညီဘၣ်သ့ၣ်တဖၣ်မ့ၢ်ဂ့ၤန့ၣ် လဲၤဟ့ၣ်လီၤအမံၤစရီဆူသုးမီၤစိရိၤအိၣ်ဒီဒူၣ်ဒီထၢ, လဲၤကဲဝဲဒၣ်သုးမီၤစိရိၤအသုးသ့ၣ်တဖၣ် ပိာ်ထီၣ်လီၤသးခံ ဒီးအါဂီၢ်ဂီၢ်န့ၣ် အဝဲသဝီလၢအအိၣ်ဝဲဒၣ်ဖဲလ့ၣ်သိးဟီၣ်ကဝီၤလၢမ့ၢ်သမူ ကီးဒီးသမူ sorry မ့ၢ်နီၤ, သမူတီၣ် သမူတီၣ်သဝီ, သဝီဖိလၢအမံၤဝဲဒၣ်စီၤအဲၣ် ပာ်ဖျါဝဲစ့ၢ်ကီးန့ၣ်လီၤ. တဲဝဲဒၣ် သုးမီၤစိရိၤက့ၤကိး ဝဲပှၤတဖၣ်န့ၣ် မ့ၢ်ဝဲဒၣ်ပိာ်ခွါတဖၣ်လီၤ. ဖိသၣ်သးပှၢ်ယီၤတဲဝဲ, ဒီးသးပှၢ်ယီၤ ဖိသၣ်ယီၤသးစၢ်ယီၤ ဒီဒူၣ်လီၤ လဲၤပိာ်လိာ်သးခံ, မ့ၢ် အဝဲ မ့ၢ်လဲၤကဲဘၣ်သုးမုၢ်ဒိၣ်ဒုနီၤ, အဝဲ မ့ၢ်လဲၤကဲဘၣ်သုးမုၢ်ဒိၣ်န့ၣ်ဝံၤလီၤ. လၢမ့ၢ်တလဲၤကဲဘၣ် ဒီးတၢ်ကလူၤဖီၣ်အဝဲသ့ၣ်တၢ်ကဟံးန့ၢ်အဝဲသ့ၣ်ဂ့ၢ်ဝီန့ၣ် တၢ်တတဲပျံၤတဲဖုးအဝဲသ့ၣ်ဒ်နီတမံၤဘၣ်. တၢ်လဲၤစံးန့ၢ်အဝဲသ့ၣ်ကပုာ်လုာ်လီၤ တဲဝဲဒၣ်. လဲၤမ့ၢ်တုၤန့ၣ် တၢ်ကမၤဒီးသးအဝဲသ့ၣ်လၢအဝဲသ့ၣ်အဂီၢ်ဒ်လဲၣ်န့ၣ် တၢ်တတဲပှၤတတဲပၠးအဝဲသ့ၣ်နီတဂၤဘၣ်. ဖဲပှၤဟဲမံၤအီၤထီၣ်အဝဲသ့ၣ်ဒီး ပှၤကတိၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢ ဒီးဒူးဖူဒူးလါအဝဲသ့ၣ်တဆံးတမှံၤဒီး ပှၤကဟ့ၣ်အီၤလါလဲ ကအီၣ်ဘၣ်အဂီၢ်န့ၣ် ပိာ်ထီၣ်ဝဲဒၣ်မီၤစိရိၤအခံဒီး ပှၤလၢဘၣ်တၢ်ပျၢ်လီၤလၢမီၤစိရိၤသ့ၣ်တဖၣ်အဖီခိၣ်န့ၣ်လီၤ. အဃိတၢ်န့ၣ် အဝဲသ့ၣ်လဲၤဝဲဒီဒူၣ်လံမ့ၢ်နီၤ, ခဲခဲဒုးလဲၤလံ, အဝဲတလဲၤဘၣ်မ့ၢ်ဘၣ်လဲၤလံ. ကညီကဲဘါကလုာ် ဘၣ်တၢ်နီၤဖးလီၤခံဖုလံ ဖျါဝဲဒၣ်လံန့ၣ်လီၤ တဲဝဲဒၣ်နီၤ. ကရံၣ်နံၤကီၢ်စဲၣ်အပူၤ ကဲဘါ ယအဲၣ်လီၤတံၢ်ကဲ ဒီပုၢ်ဒီဝဲၢ်နီၤ, မ့ၢ်ဝဲ ကဲဘါကလုာ်ဒုး ဘၣ်တၢ်နီၤဖးလီၤခံဖုဒုး ဖျါဝဲဒၣ်လီၤတံၢ်လံန့ၣ်လီၤ တဲဝဲဒၣ်. ကရံၣ်နံၤကီၢ်စဲၣ်အပူၤ ကဲဘါသဝီတအိၣ်နီတဖျၢၣ်ဘၣ် တဲဝဲဒၣ်. ပကညီကဲဘါဖိတဖၣ်လၢအါတက့ၢ် အိၣ်ဝဲဒၣ်လၢကညီကီၢ်စဲၣ်အပူၤ လဲၤဃုဖံးလဲၤဃုမၤဝဲဒၣ် လၢအဝဲဒၣ် တၢ်လီၢ်အဂၤလၢကရံၣ်နံၤကီၢ်စဲၣ်အပူၤန့ၣ်လီၤ. အိၣ်ပှၤလဲၤဖံးမၤလဲၤမၤအီၣ်တၢ်ဖိသ့ၣ်တဖၣ်န့ၣ်လီၤ တဲဝဲဒၣ်. ခီပညီန့ၣ် အဝဲသ့ၣ်အသဝီရ့ၣ်ထံးခီၣ်ထံးလုၢ်လၢ် အတၢ်လီၤစၢၤလီၤသွဲၣ်အသဝီလၢအနံၣ်တဖၣ်နံၣ် အိၣ်ဝဲလၢကညီကီၢ်စဲၣ်အသနာ် လဲၤဖံးလဲၤမၤတၢ်လီၢ်အဂၤယဲန့ၣ် လဲၤလၢအဂၤဒီးပှၤဘျံးပှၤသ့ၣ်ညါလၢအသ့ၣ်နီၣ်ဂံၢ်ထွဲလၢနအါ လီၤဆီဒၣ်တၢ်ပတဲဒိ ပပှၤကညီဟဲအိၣ်လၢကီၢ်ချၢဒီးပှၤစံယိၤတမံၤ လဲၤလၢကီၢ်ပူၤဒီးစံယိၤတမံၤ ဒီးပပှၤကညီထီၣ်လၢဘီကီးဒီးဘၣ်တၢ်စံယိၤတမံၤဒ်န့ၣ်မ့ၢ်နီၤ အဝဲတၢ်က့ၤဒုးဖျးလီၤက့ၤသး ဖျါဒ်န့ၣ် ဒ်န့ၣ်အသိးစ့ၢ်ကီးမ့ၢ်နီၤ ထဲန့ၣ်သုကနၢ်ပၢၢ်လီၤ. ဒီး ပကညီကဲဘါဖိတဖၣ်အါတက့ၢ်လဲၤဃုဖံးလဲၤဃုမၤဝဲဒၣ်န့ၣ်လီၤ တဲဝဲဒၣ်. အဝဲအံၤဒုး တၢ်ကဒုးသဘံၣ်သဘုၣ်ကဒီးကညီဖိကဒဲကဒဲလီၤတံၢ်န့ၣ် တံၢ်စီၤစ့တဲဝဲဒၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ် သုးမီၤစိရိၤတဖၣ်ဖီၣ်တံၢ်ဃာ်ဝဲထံရူၢ်ကီၢ်သဲးဂ့ၢ်ဝီ ဒုးယၤဂ့ၢ်ဝီ ဖဲကလီၤပှီၢ်ဆၢကတီၢ်ဘူးထီၣ်အခါအဖၢမုၢ်အံၤန့ၣ် သုးမီၤစိရိၤတဖၣ်ဂဲၤလိာ်ကွဲကဒါဝဲဒၣ် ထံရူၢ်ကီၢ်သဲးပှၤဂ့ၢ်ဝီ ကလုာ်ဒူၣ်ကဒဲကဒဲ တၢ်ဂီၤစုဂီၤခီၣ် တၢ်ဒုးသဘံၣ်သဘုၣ်တၢ်အဂ့ၢ်န့ၣ် KNU ပှၤကတိၤတၢ်ပၢ KNU လီၢ်ခၢၣ်သးပှၤကတိၤတၢ်ပၢ ပဒိၣ်စီၤကျၢၤစ့စ့ၢ်ကီးစံးဝဲဒၣ်န့ၣ်လီၤ တဲဝဲဒၣ်နီၤ. ဒ်သိးကလုာ်တကလုာ် ကလီၤမုၢ်ပြံပြါကသ့ၣ်ဖးအါထီၣ်အဂီၢ်န့ၣ် အဝဲသ့ၣ်ကတီၤပာ်ဝဲ ဒုးအိၣ်ထီၣ်ရဲၣ်ကျဲၤပာ်ဝဲန့ၣ် လီၤတံၢ်လံ မီၤစိရိၤတဖုအံၤမ့ၢ်နီၤ. သုးမီၤစိရိၤတကပၤဒုးသဆၣ်ထီၣ်အဝဲသ့ၣ်အခံ ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢကျဲဘိဘိန့ၣ် အိၣ်ဝဲဒၣ်လီၤတံၢ်လံစ့ၢ်ကီးန့ၣ်လီၤ. တၢ်လီၢ်ဟီၣ်ကဝီၤဖဲန့ၣ် ဘၣ်ဃးဒီးကလုာ်တၢ်လီၤစၢၤလီၤသွဲၣ်သဘံၣ်သဘုၣ်အါမးစ့ၢ်ကီးလီၤ. မ့ၢ်နီၤလၢသုးက့ခံဟီၣ်ကဝီၤသးဒီးဘၣ်န့ၣ် ကညီအစၢၤဘၣ်န့ၣ်ဒုး အမ့ၢ်နလဲၤဝဲလၢ ပလံၤလူၤပလံၤခံ နလဲၤလၢကဲခိၣ်ကဲဘါ နလဲၤလၢပြဲလၢကဒဲတပၤ နလဲၤလၢအဝဲ လၢ ကညီကယါတပၤနာ်က့ တဲတၢ်သဝီတဖျၢၣ်တဖျၢၣ်ဒ်သိးဘၣ်မ့ၢ်နီၤ. ခီပညီသဝီတဖျၢၣ်တဖျၢၣ်ဒ်အဟ့ၣ်တၢ်ဒိနီၤ နမ့ၢ်လဲၤလၢပကူနီၤ လၢ အဝဲလၢလီၤဒၣ်လၢပကူကညီပကူတပၤန့ၣ် နလဲၤကိးလၢတံၤတုၤန့ၣ် ပှၤကိးလၢညၣ်ဒၢဒီပုၢ်ဒီဝဲၢ်မ့ၢ်နီၤ. ဒီးနမ့ၢ်က့ၤထီၣ်ဒီးလၢ သးဒီးကံလၢတပၤန့ၣ် ဘှဲန့ၣ်နီၤ အကိးဝဲညၣ်န့ၣ်ကိးလၢတၢ်ဖိ, နညၣ်အုၣ်န့ၣ်ကိးလၢတၢ်သိး, ညၣ်အုၣ်ထံန့ၣ်ကိးလၢတၢ်သိပၠး ဒ်န့ၣ်. ဒီးနမ့ၢ်လဲၤကဒီးလၢ အဝဲလၢပလံၤလူၤပလံၤခံန့ၣ် ဘီၣ်သိၣ်န့ၣ်ကိးဝဲလၢတၢ်ဝံလံၤဝံဝုၤ ကိးဝဲဒၣ်ယဲန့ၣ်မ့ၢ်နီၤ. အဃိန့ၣ် တၢ်ကတိၤယီသးဒီဒူၣ်လီၤ. အဃိန့ၣ် မ့ၢ်ဒၣ်ကလုာ်ပြံပြါအဃိန့ၣ် လၢန့ၣ်တဖုန့ၣ် ဟးကွၢ်ဃုာ်တၢ်မးမးလီၤ. ကွၢ်ဃုာ်ကွၢ်လံၤတၢ်မးမးလီၤ. တၢ်လၢပယီၤတဖုန့ၣ်မ့ၢ်နီၤ ကလုာ်ယုၢ်လီၤတၢ်ကမၤဒ်လဲၣ်ဒ်လဲၣ်န့ၣ် အဝဲသ့ၣ်လူၤဆဲးလူၤတိဝဲ လူၤဆဲးလူၤတိဝဲ ကွၢ်ဝဲဒၣ်တၢ်လီၢ်မ့ၢ်လီၤဖျၢၣ်ဒီး လဲၤကျၢၢ်ဘၢလီၤဝဲလၢအကျိာ် လဲၤကျၢၢ်ဘၢလီၤဝဲလၢအလုၢ်အလၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်လီၢ်ကဝီၤဖဲန့ၣ် အဘၣ်ဃးဒီးကလုာ်တၢ်သဘံၣ်သဘုၣ် တၢ်လီၤစၢၤလီၤသွဲၣ် ဘံဘူစးဃးဒိၣ်မးလီၤ. တနီၤပာ်လၢကရံၣ်နံၤအကျါ, တနီၤပာ်လၢကညီအကျါ, လၢတၢ်ဘၢၣ်စၢၤအံၤ ဘံဘူဝဲလီၤ. အပူၤကွံာ် ဒုးတၢ်ဂ့ၢ်ကီတအိၣ်ဘၣ်နီၤ လၢကညီဖိသ့ၣ်တဖၣ်အတၢ်လီၤစၢၤလီၤသွဲၣ်အဖီခိၣ်အံၤန့ၣ် ဘၣ်ဆၣ်သနာ်က့ မီၤစိရိၤသ့ၣ်တဖၣ်နီၤ အဝဲ သုးမီၤစိရိၤသ့ၣ်တဖၣ်နီၤ အဝဲဘူးထီၣ်ဖဲကလီၤဃံၣ်န့ၣ် မၤဝဲသ့မး, အဝဲသ့ၣ်ဂဲၤလိာ်ကွဲကဒါက့ၤဝဲဒၣ်လၢကလုာ်ဂ့ၢ်ဝီတကပၤဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် မ့ၢ်တၢ်လၢလီၤဘၣ်ယိၣ်န့ၣ် ပဒိၣ်စီၤ အဝဲဒၣ်ပဒိၣ်စီၤကျၢၤစ့ပဲာ်ထံနီၤဖးဝဲဒၣ်စ့ၢ်ကီးန့ၣ်လီၤ. ပှၤလၢကရၢကရိထီၣ်ဝဲဒၣ်ကဲဘါသုးမုၢ်ဒိၣ်အပှၤလၢသုးမီၤစိရိၤပျၢ်လီၤဝဲတဖၣ်န့ၣ် ပှၤလၢအဟူးဂဲၤ ဟးကွဲန့ၢ်လွဲန့ၢ်တၢ်တဖၣ်န့ၣ် မ့ၢ်တ့ၢ်ပှၤလၢ တဘျီတ့ၢ်အခါ မ့ၢ်ပှၤလၢ အီၣ်ကဘျံၣ်အီၣ်ကဘျၣ်တၢ်ဒီးဃၣ်ကွံာ်အသးထုးဖးကွံာ်အသးဒီး KNU တၢ်ကရၢကရိစ့ၢ်ကီးန့ၣ်လီၤ. အါတက့ၢ်အဝဲသ့ၣ်န့ၣ် လၢအသ့ၣ်တၢ်ဘံၣ်တၢ်ဘၢအဂီၢ်န့ၣ် ဆၢကတီၢ်ခဲအံၤ အဝဲသ့ၣ်ဟးစံယိၣ်ပှၤကညီန့ၣ် ခိၣ်နူာ်ဂ့ၤမး, တ တဟးကူဝဲဒီးသုး uniform တဟးစိာ်ဒီးတၢ်စုကဝဲၤဘၣ်. ဟးဝဲဒၣ်ဒ်ကမျၢၢ်မုၢ်ဆ့ၣ်မုၢ်ဂီၤတဂၤအသိးလီၤ. ဒီးအသ့ၣ်ပှၤသ့ၣ်တဖၣ်စ့ၢ်ကီးန့ၣ် ဟးလၢပှၤကျါန့ၣ် ဟးလၢသဝီသ့ၣ်တဖၣ်ကျါဒီး ဟးတဲကသွံတၢ်ဟးစံယိတၢ်န့ၣ် လၢကမျၢၢ်ကူကၤလီၤ. လၢတၢ်န့ၣ်အဃိလၢတၢ်က အဝဲ တၢ်က ပကတဲလဲၣ် တၢ်ကဟံးထီၣ်အဂ့ၢ်ဝီန့ၣ် KNU တပၤနာ်က့ ကွၢ်ဃုာ်ပှၤသ့ၣ်တဖၣ်အံၤအခီၣ်ခါဖးယံာ်လံန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ကတၢၣ်ပီတၢၣ်ပီသကိးဘၣ်ဃးအဝဲသ့ၣ်ဒုးအိၣ်ဝဲလီၤ. တၢ်ဂ့ၢ်ဝဲအံၤ ဘၣ်ဆၣ်သနာ်က့ လၢတၢ်ကဟံးထီၣ်ဖီၣ်ထီၣ်ဂ့ၢ်ဝီအဂီၢ် တၢ်ကဆၢတဲာ်အီၤ တၢ်ဆၢကတီၢ်လီၤတံၢ်လီၤဆဲးဒုန့ၣ် တၢ်တဆၢတဲာ်ဝဲဒံးဘၣ်မ့ၢ်နီၤ. ဆၢတဲာ်ဒံးဘၣ်ဒီး ခိးလၢမ့ၢ်ကဲထီၣ်ဝံၤမး ဆၢတဲာ်လၢကျိန့ၣ်ဝံၤလီၤဝဲန့ၣ် နထံၣ်လံအစးထီၣ်သီသီဒီး နမ့ၢ်တမၤဆိဘၣ်ဒီး ကကတၢၢ်လၢကကဘၣ်ခးလိာ်သးလီၤနီၤ. အဝဲတဖုဒီးနီၤ အဝဲစးထီၣ်ဝဲဒၣ်လံန့ၣ်လီၤ. ခီပညီန့ၣ် ကီတခါလၢမ့ၢ်အဝဲဟးစံဝဲန့ၣ် မ့ၢ်ပှၤပာ်လၢကျါ တပာ်လၢကျါ ကန့ၣ်အိၣ်မ့ၢ်နီၤ. အဝဲသ့ၣ်န့ၣ်ဂဲၤဝဲဒ်န့ၣ် ဘၣ်ဃးဒီး ကဲဘၣ်ကလုာ်စၢၤသွဲၣ်အဂ့ၢ်အံၤ ကဲဘၣ်ကညီတကပၤတဖၣ် လၢတၢ်တီခိၣ်ရိၣ်မဲခိၣ်နၢ်တဖၣ်န့ၣ် ဖဲ 2014 န့ၣ် အဝဲသ့ၣ်မၤဝဲဒၣ်အတၢ်မံၤလၢခါ အတၢ်ဃုထၢစ့ၢ်ကီးဒီးတၢ်တၢၣ်ပီတၢၣ်ပီသးတဘျီ ပတံထီၣ်ဝဲလံာ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤဒီးအိၣ်ဖှိၣ်သကိးတၢ်ဘၣ်ဃးတဘျီ ဒီးမၤဝဲခံဘျီတဘျီန့ၣ် ဖဲ 2017 အခါန့ၣ် ဒီးဆၢတဲာ်လီၤဝဲဒၣ်လၢအသ့ၣ်န့ၣ် မ့ၢ်ဝဲဒၣ်ကညီကလုာ်စၢၤသွဲၣ်န့ၣ် ဖဲန့ၣ်အခါန့ၣ် အဝဲမၤသး တၢ်ဂ့ၢ်ဝီန့ၣ်အိၣ်ထီၣ်တစဲး ဘၣ်ဆၣ်သနာ်က့ လၢကညီခိၣ်နၢ်ဒီးကညီတဝၢတပၤန့ၣ် ပာ်ဂၢၢ်ပာ်ကျၢၤန့ၢ်အဝဲသ့ၣ်လၢအမ့ၢ်ဝဲဒၣ် ကညီစၢၤသွဲၣ်လီၤတံၢ်ဝဲဒၣ်န့ၣ်လီၤ. တဲဝဲဒၣ်ဖဲန့ၣ် 2017 န့ၣ် လၢတၢ်ဂ့ၢ်အံၤအဖီခိၣ်န့ၣ် ကဲဘၣ်ကညီဒီးကဲဘၣ်ကယၤ ဘၣ်တၢ်နီၤဖးလီၤအခံဖုအဆၢအံၤဒုး တဘၣ် အဝဲတဘၣ်ဒုးလၢာ်တၢ်ဆၢကတီၢ်ဘၣ်, ဒီးဒုးကဲထီၣ်ပပှၤကလုာ်အံၤလၢ သုးမီၤစိရိၤအစုတခူတဂ့ၤန့ၣ် ပဘၣ်ပလီၢ်ပသးဒိၣ်မးန့ၣ်လီၤ. အခဲဒုးတကဲထီၣ်တကဲထီၣ်ဒုး မီၤစိရိၤသွံၣ်န့ၢ်တၢ်န့ၣ်တဝးလံနီၤ. အဝဲအိၣ်တီၢ်လၢ ပှၤဂဲၤထံရူၢ်ကီၢ်သဲးလၢဒိၣ်ထီသ့ၣ်တဖၣ်ဒီး ကဘၣ်ခိၣ်နူာ်ကဘၣ်သးထီၣ်မး တၢ်ဂ့ၢ်ဝဲမးနီၤ. ဘၣ်ဃးဒီးသုးမီၤစိရိၤအတၢ် သုးမီၤစိရိၤအတၢ်ဟးဒုးလီၤဖးတၢ်ကလုာ်ဂ့ၢ်ဝီ, တၢ်ဘူၣ်တၢ်ဘါဂ့ၢ်ဝီ, လၢတၢ်စံၣ်စိၤတဲစိၤဒီတကတီၢ်အပူၤန့ၣ် ပှၤတကလုာ်ဒီးတကလုာ် ပှၤတကလုာ်ဒီးတကလုာ် အဝဲကလုာ်ဒူၣ်ဖိသ့ၣ်တဖၣ်လၢ ခီပညီအဲၣ်ဒိးတဲဖဲ အဝဲကီၢ်လါဒီတဘ့ၣ်ပူၤန့ၣ်မးနီၤ, ကလုာ်ဒီးတကလုာ် တၢ်နီၤဖးပဲာ်ဖးအပတီၢ်မ့ၢ်ဂ့ၤ, တၢ်အိၣ်လီၤစိၤပတီၢ်ဒီးပှၤလူၤမုၢ်ဆ့ၣ်တၢ် ခီပညီန့ၣ် ဟးလူၤပဲာ်ဖးနီၤဖးန့ၣ် ကညီကလုာ်န့ၣ် ကဲဒိၣ်တကဲး, နဲန့ၣ် ကယါန့ၣ်ဖုၣ်တကဲး, ဟးလူၤမၤန့ၢ်တၢ်ယါန့ၣ် ဟးလူၤဆဲးခွဲးဝဲ ဆ့န့ၣ် အဝဲဖှီၣ်တကဲး, ကဆ့န့ၣ် ကဲဒိၣ်တကဲး, ဟးလူၤမၤဝဲဒ်န့ၣ် လၢတၢ်ဂ့ၢ်ဝဲဖီခိၣ်န့ၣ် တဲဝဲတကးဒံးဘၣ်န့ၣ် အဝဲလဲၤနုာ်လီၤဝဲဒၣ်ဆူပအိၣ်ကလုာ်ဒူၣ်ပူၤဒီး ဒုးအိၣ်ထီၣ်ဝဲဒၣ်ပအိၣ်ကလုာ်ဒူၣ်တဖၣ်စ့ၢ်ကီးန့ၣ်လီၤ တဲဝဲဒၣ် မ့ၢ်နီၤ. ဒီးအဝဲပအိၣ်ကဒဲဒဲန့ၣ် ဒုးအိၣ်ထီၣ်ဝဲဒၣ်ပအိၣ်ဝါဒီးပအိၣ်ဂီၤ တဲဝဲဒၣ်နီၤ, တီသူဂီၤဒီးတီသူဝါဒ်န့ၣ် လၢတၢ်ဘၢၣ်စၢၤဝဲအံၤအဖီခိၣ်န့ၣ် တဲဝဲဒၣ်ပအိၣ်နာ်က့ကဒဲကဒဲန့ၣ် သဒၣ်လိာ်သးလဲၤလိာ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်အံၤအဖီခိၣ် ပအိၣ်မ့ၢ်ဂ့ၤ, ကလုာ်ဒူၣ်ခဲလၢာ်မ့ၢ်ဂ့ၤ, သုးမီၤစိရိၤတကလုာ်အံၤ အတၢ်ဂဲၤထံရူၢ်ကီၢ်သဲးအကျိၤအကျဲ ဒ်သိး ကျဲလၢကဖျါထီၣ်လၢခါဆူညါလၢကဟးဂဲၤဝဲကျဲဘိဘိသ့ၣ်တဖၣ်ကဖျါထီၣ်ဝဲန့ၣ် မ်အဝဲကလုာ်သ့ၣ်တဖၣ် လၢအသွံၣ်စၢဖှိၣ်လၢအမ့ၢ်ဝဲသွံၣ်စၢသွဲၣ်သ့ၣ်တဖၣ်န့ၣ် နီတသုတပြံတပြါတဂ့ၤအဂီၢ်န့ၣ် ပကပလီၢ်ပသးဒိၣ်ဒိၣ်မုၢ်မုၢ်, ပဘၣ်ပလီၢ်ပသးလီၤန့ၣ် ပအိၣ်ကလုာ်အကီၢ်စၢဖှိၣ်ကရၢ တၢ်ထုးထီၣ်ပာ်ဖျါအပူၤန့ၣ် တဲဖျါထီၣ်ဝဲတၢ်ဂ့ၢ်ဝဲစ့ၢ်ကီးစ့ၢ်ကီးန့ၣ်လီၤ. ခဲအံၤခဲအံၤစ့ၢ်ကီးန့ၣ်လီၤ. လၢခံကတၢၢ်ဘၣ်ဃးဒီးတၢ်ဂ့ၢ်တဖၣ်အံၤန့ၣ် တနီၤဒုးပာ်ဝဲလၢ သုးမီၤစိ ပာ်ဃုာ်ဝဲဒၣ်လၢသုးမီၤစိရိၤအပူၤလံ ခဲအံၤဒုးမ့ၢ်နီၤ. ဒီးတနီၤနီၤဒုး ဆၢကတီၢ်ခဲအံၤ အဝဲဘၣ်တၢ်ဟ့ၣ်အီၤ ဘၣ်တၢ်ဟ့ၣ်အီၤတၢ်ခွဲးတၢ်ယာ် ဒီးတၢ်ကဟုကယာ်လၢသုးမီၤစိရိၤအပူၤလံ. ဆၢကတီၢ်ခဲအံၤ သုးမီၤစိရိၤဘၣ်တၢ်သးဟ့အီၤလၢကီၢ်ဒီတဘ့ၣ်ဒီးတၢ်ပၢၢ်ဆၢအဆၢကတီၢ်တဖၣ်န့ၣ် ပှၤသ့ၣ်တဖၣ်လၢ အဟးလူၤကရၢကရိထီၣ်က့ၤတၢ်ဒ်အံၤဒီး လဲၤဃုာ်လဲၤဂဲၤဝဲလၢသုးမီၤစိရိၤအပူၤအံၤန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤတခါလၢမီၤစိရိၤ ကဒုးအိၣ်ထီၣ်ကဒီးဝဲဒၣ်ကလုာ်ဒူၣ်ကဒဲကဒဲအဖီခိၣ် တၢ်သဘံၣ်သဘုၣ်ဒီး တၢ်လီၤမုၢ်လီၤဖးန့ၣ် မ့ၢ်တၢ်လၢလီၤဘၣ်ယိၣ်ဒိၣ်မးန့ၣ်လီၤ. တံၤစီဆှံပာ်ဖျါထီၣ်ဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်နီၤ, တၢ်လၢပယီၤန့ၣ် ကတဲဘၣ်သုဒီပုၢ်ဒီဝဲၢ် ပယီၤန့ၣ် အသံနာ်က့န့ၣ် ဖှီၣ်ခံပူၤဒီးဂ့ၢ်နီၤ, အတၢ်ကူၣ်အၢတလၢာ်ဘၣ်ဝဲရဲနီၤ. အဃိန့ၣ် လၢကျဲန့ၣ် တမၤတဘိမၤတဘိလီၤ, လၢကျဲတဘိတမၤတဘိမၤ အဃိန့ၣ် ပဝဲကညီဖိန့ၣ် ပသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကြၢးဃုထံတၢ်ဂ့ၢ်သ့ၣ်တဖၣ်အံၤ အဝဲလၢ ပကစံၣ်တဲၤတဲလီၤတၢ်အဖီခိၣ်မ့ၢ်ဂ့ၤန့ၣ် ပကဘၣ်ကွၢ်မ့ၢ်ယီၤမ့ၢ်နီၤ. ပသုတနီၤနီၤန့ၣ် ပသုတကနၣ်န့ၢ်တၢ်လၢမုၢ်ဆ့ၣ်မုၢ်ဂီၤဒီး ပသုတဟံးန့ၢ်တၢ်မၤလိတဂ့ၤ ဒီးပသုကနၣ်ဝံၤတၢ်ဒီး ပကဆၢတဲာ်တၢ်လၢပသးညီညီ လၢတၢ်သူၣ်ဒိၣ်သးဟ့ဒ်န့ၣ်တဂ့ၤ. တၢ်လၢကဟဲကဲထီၣ်သးလၢပကညီအဖီခိၣ်န့ၣ် ပကဘၣ်မၤဃူမၤဖိးအီၤဒ်လဲၣ်န့ၣ် အိၣ်လၢပဝဲနၤယၤစုပူၤလီၤ. ပကညီဖိလီၤ ပမၤဃူမၤဖိးလိာ်သးမ့ၢ်တသ့ဘၣ်န့ၣ် တၢ်တဂၤမးတဟဲမၤဖှူမၤဖိးဘၣ်. သနာ်က့ ပှၤကိးဂၤဒဲးန့ၣ် အိၣ်ဒီးတၢ်ဂံၢ်စံးဘၣ်စၢ်တၢ်လီၤပျံၤလီၤပျါလီၤ. အဃိသတးန့ၣ် ပှၤကိးဂၤဒဲးန့ၣ် အိၣ်ဒီးအလုၢ်အလၢ် အပတီၢ်တုၤသိးကိးဂၤဒဲးလီၤ. တၢ်ခွဲးတၢ်ယာ်အိၣ်လီၤ. အိၣ်ဒၣ်လၢ တဂၤဒီးတဂၤတၢ်ပာ်လုၢ်ပာ်ပှ့ၤလိာ်သးအဖီခိၣ်ဒီး ဒုးစိဒုးကမီၤလိာ်သးလီၤမ့ၢ်နီၤ. အဃိသတးန့ၣ် လၢကလုာ်ဒူၣ်န့ၣ် ကွၢ်ဝဲဒၣ်ကလုာ်ဒူၣ်စိသနူတဖုအံၤန့ၣ်မ့ၢ်နီၤ, အဝဲသ့ၣ်တၢ်ဟးမၤတၢ်ဒ်န့ၣ် တမ့ၢ်လၢမၤဝဲထဲပကညီ, ပကညီကလုာ်အီၤဒုန့ၣ်အါ ဘၣ်တၢ်မၤဝဲန့ၣ် တဘျုးဖုလံ ဘၣ်တၢ်လီၤပျံၤလီၤပျါဘၣ်နီၤ, စးထီၣ်လၢ သုးမုၢ်ဟဲနီၤ, သုးမုၢ်ဟဲဝံၤလီၤဒ်န့ၣ် DKBA မ့ၢ်ဧါ, DKBA မ့ၢ်လီၤဒ်န့ၣ် အဝဲ ငြိမ်းချမ်းရေးကောင်စီ လၢအဝဲ လၢသုးခ့ခံန့ၣ်လၢညါန့ၣ် ဒီးကလၢ်လၢတၢ်ပူတွဲ ဝံၤလီၤဒ်န့ၣ် ကဲထီၣ်ဒီးအဝဲဒၣ် အဝဲကဲထီၣ်ဒီး Peace Council, Peace Council ဝံၤလီၤဒ်န့ၣ် အဝဲကဲထီၣ်ကဒီးဝဲဒၣ်လၢ အဝဲဒၣ်ပတဲ DKBA ခွဲထွက်, DKBA ခွဲထွက်ဒီးကဲထီၣ်ဒီးလၢ BGF မ့ၢ်ဧါ, BGF ဝံၤလီၤဒ်န့ၣ် အါထီၣ်ဒီးလၢ KTLA မ့ၢ်ဧါ, အဝဲ KNDO ခွဲထွက် ကဲထီၣ်ဒီးလၢ KTLA ခဲဒီး အဝဲန့ၣ် ခီပညီန့ၣ် အဝဲဂဲၤဝဲလၢသုးမုၢ်မ့ၢ်တန့ၢ်ဘၣ်န့ၣ် အဝဲဂဲၤလၢခိၣ်နၢ်လီၤ. အဂဲၤလၢခိၣ်နၢ်မ့ၢ်တန့ၢ်ဘၣ်န့ၣ် အဝဲက့ၤဂဲၤလၢကမျၢၢ်ကျါ. အခဲန့ၣ် အဝဲဂဲၤဝဲလၢ ပကညီအခိၣ်အနၢ်ကျါန့ၣ် ဂဲၤဝံၤလံ, ဒီးကညီခိၣ်နၢ်တနီၤနီၤနာ်က့န့ၣ် တသ့တဘၣ်ဘၣ်ဒီးပိာ်ထီၣ်က့ၤပှၤခံ, ခဲန့ၣ်ပှၤခးတၢ်ဒီးတသ့တဘၣ်န့ၣ် အိၣ်လၢပှၤကျါအိၣ်လီၤ. တနီၤနီၤန့ၣ် တမ့ၢ်လၢအသးအိၣ်ဒုးတၢ်ဘၣ် အိၣ်ဒီဒူၣ် ပကညီခိၣ်နၢ်ကျါလၢ KNU ကျါန့ၣ် ပတဲလိၤလိၤမ့ၢ်နီၤ. သနာ်က့ပှၤဟူးပှၤဂဲၤဃူလီၤဒ်န့ၣ် ခီပညီယဲၢ်ဂၤခံဂၤအကျါ နမ့ၢ်တပာ်ဘၣ်တသ့ဘၣ်ဒ်န့ၣ် အအိၣ်လီၤ. တၢ်မ့ၢ်သးဒ်န့ၣ် အသ့ၣ်ညါလီၤသးလၢပတဲထဲန့ၣ်မ့ၢ်နီၤ. သနာ်က့ တၢ်စဲးခံတအိၣ် တၢ်ပီၢ်ယၢ်စဲးခံတစဲးခံဒံးဘၣ်မ့ၢ်နီၤ. သနာ်က့လၢပကညီကရၢကရိနာ်က့ တဖုဒီးတဖုကရၢကရိအသးမ့ၢ်ဂ့ၤနာ်က့ တၢ်ဖုၣ်ထံဖုၣ်ထီအိၣ်စ့ၢ်ကီးလီၤ. အခဲန့ၣ် ဂဲၤဝဲလၢသုးဂ့ၢ်ဝီဝံၤန့ၣ် ဂဲၤဝဲဝံၤလံ, လီၤဖးဒီဒူၣ်လၢသုးဂ့ၢ်ဝီန့ၣ် ဘၣ်ဆၣ်သနာ်က့ တၢ်နၢ်ပၢၢ်လိာ်သးပိာ်ထွဲထီၣ်က့ၤလိာ်သးလီၢ်ခံဝံၤလံ. ဒီးပမ့ၢ်က့ၤကွၢ်ဒၣ်ကညီဖီၣ်စုကဝဲၤသ့ၣ်တဖၣ်ဒီး တဖုဒီးတဖုန့ၣ် တၢ်နၢ်ပၢၢ်အိၣ်ထီၣ်က့ၤလိာ်သး တၢ်ဃူတၢ်ဖိးအိၣ်ထီၣ်လံ. ဒီးခိၣ်နၢ်သ့ၣ်တဖၣ်စ့ၢ်ကီးဒီး တၢ်ဟူးတၢ်ဂဲၤတဘၣ်ဂီၢ်လံ. အဝဲယါကဒီးလၢအဝဲဒၣ်ပှၤဂ့ၢ်ဝီတပၤဒီးခဲန့ၣ် အဝဲသဲးကဒီးဝဲဒၣ်လၢကမျၢၢ်ကျါလံဒီး သဲးကဒီးလၢကမျၢၢ်ကျါအဃိန့ၣ် တၢ်လၢအဝဲဂုၢ်န့ၣ် နဒီၣ်တိာ်ခိၣ်သၣ်ဃံနာ်က့ အခံဃိးန့ၣ်မ့ၢ်နီၤ. သနာ်က့နလဲၤဖီၣ်ခိၣ်သၣ်ဃံတဂ့ၤနီၤ. မ့ၢ်တအါန့ၢ်တနၣ်ရံၣ်စုဖီလာ်ဘၣ်န့ၣ် နလဲၤစါပၠးဝဲအ့ၣ်နၤသံဒံး. အဃိန့ၣ် တၢ်လၢပယီၤန့ၣ်မ့ၢ်ဒၣ်ဒ်န့ၣ်လီၤ. အဝဲခိၣ်နီၤလဲၣ်ခံနီၤလဲၣ်န့ၣ် အိၣ်ဒီးခိၣ်ဒီးခံ အဝဲတၢ်န့ၣ် အါန့ၢ်ခိၣ်နီၤလဲၣ်ခံနီၤလဲၣ်ဒံး. အဝဲန့ၣ်နမ့ၢ်လီၤဘျးဒီး နခိၣ်နူာ်မ့ၢ်တစံၣ်ဘၣ်ဒီး လၢတၢ်ဂ့ၢ်ဝဲဖီခိၣ်န့ၣ် နလီၤဘျးလံမးန့ၣ် အဝဲနပၣ်ဃုာ်တဝးလံမး ခဲ အဝဲသဲးဝဲသ့မးနီၤ. အဝဲသ့ၣ်န့ၣ် ခီပညီန့ၣ် ကိးဒၣ် မဟာဗျူဟာစစ်ဆင်ရေး ပယီၤန့ၣ် မဟာဗျူဟာစစ်ဆင်ရေး န့ၣ် တိုက်ခိုက်ရေး ပဝဲညါရေး စည်းရုံးရေး လူမှုရေး ဒီးထံရူၢ်ကီၢ်သဲးဂ့ၢ်ဝီမ့ၢ် တၢ်ခဲလၢာ်လၢတၢ်ပြၢတၢ်ပြးန့ၣ် အဝဲသ့ၣ်န့ၣ် အပှၤသ့ၣ်တဖၣ်န့ၣ်အိၣ်မးနီၤ. အပှၤသးစၢ်ဖိသ့ၣ်တဖၣ်လဲၤမၤလိန့ၢ်တၢ်လၢကီၢ်အမဲရကၤ ဟဲမၤလိတၢ်အိၣ်ဒီဒူၣ်လီၤ ပယီၤပှၤ ဒီးမၤလိန့ၢ်တၢ်လၢအဝဲကီၢ်ဒိၣ်ကီၢ်ထီသ့ၣ်တဖၣ်ဒီး ပှၤလၢခိၣ်နူာ်ဖျဲးဖျဲးသ့ၣ်တဖၣ်လၢဟ့ၣ်ကူၣ်ဟ့ၣ်ဖးတၢ်မ့ၢ်ဂ့ၤ ကူၣ်ထီၣ်ဖးလီၤတၢ်သ့ၣ်တဖၣ်မ့ၢ်ဂ့ၤ ဒုးသဘံၣ်သဘုၣ်တၢ်မ့ၢ်ဂ့ၤန့ၣ် အဝဲသ့ၣ်ရဲၣ်ကျဲၤဝဲ အိၣ်ဒီးပတီၢ်တဖၣ်ပတီၢ် တၢ်တမံၤလၢကမၤဝဲန့ၣ် တၢၣ်ပီၣ်တၢၣ်ပီသကိးလီၤ. တၢ်လၢပယီၤကလုာ်ဒိၣ်စိန့ၣ်မးနီၤ တဘၣ်ဆိကမိၣ်လၢအဝဲသ့ၣ်သုးကလီၤပှီၢ်ညီညီတဂ့ၤ မ့ၢ်ဒၣ်ကဆီဃဲၤတဒုလၢနထိၣ်သတြီၤတသ့ဒီး ပနၢ်ဘီၣ်တဒုဒံးဘၣ်လီၤ. အဝဲသ့ၣ်န့ၣ် တၢ်ကူၣ်အိၣ်ဒီဒူၣ်ဒံးမးနီၤ. အခီပညီန့ၣ် အဝဲသ့ၣ်န့ၣ် အဝဲကူၣ်ဝဲကလုာ်ကလုာ်လီၤ. ကဘျးဝဲတစဲးစဲးစဲးနီၤ ခဲန့ၣ်မၤဝဲလံ မၤဝဲဒီးမ့ၢ်အါတဖုဒီးထုးဝဲ ခီပညီန့ၣ် ခဲခဲန့ၣ် ဒုးဘျးစဲဒၣ်အံၤန့ၣ်သ့မး ဒုးဘျးစဲဝဲဒၣ်န့ၣ် လၢကရံၣ်နံၤဒီးကညီဘၢၣ်စၢၤန့ၣ် တၢ်အ့ၣ်လိာ်ကကဲထီၣ်ဘၢၣ်စၢၤ ဒီးကကဲထီၣ်က့ၤလၢလူၤ အဝဲတၢ်အ့ၣ်လိာ်ကဲဘၣ်န့ၣ် ကညီကဒဲဒဲကဒုးလိာ်သးအိၣ်ထီၣ်အံၤ အဃိလၢတၢ်ဂ့ၢ်ဝဲအဖီခိၣ်န့ၣ် သုတကဲထီၣ်ဒံးတဂ့ၤအဂီၢ်န့ၣ်န့ၣ် ပကညီဖိသ့ၣ်တဖၣ်ဒီး ကြၢးနၢ်ပၢၢ်စၢၤတၢ်ဂ့ၢ်သ့ၣ်တဖၣ်ဒီး ကြၢးဃိထံစၢၤလိာ်သးမးနီၤ. အဃိန့ၣ် ဒိးသန့ၤအသးလၢဒီပုၢ်ဒီဝဲၢ်လၢ တၢ်စံးဆၢထံရူၢ်ကီၢ်သဲးသ့ၣ်တဖၣ်လီၤမးနီၤ. တၢ်ဂ့ၢ်လၢအဂၤလၢပကတဲအါန့ၢ်ဒံးဒီး ပတၢ်ခွဲးတၢ်ယာ်တအိၣ်ဘၣ် အိၣ်ဂ့ၤလၢပကညီခိၣ်နၢ်လၢဂဲၤထံရူၢ်ကီၢ်သဲးဒီးဂဲၤလိာ်တၢ်သ့ၣ်တဖၣ်အဂီၢ်ဒီး အဝဲသ့ၣ်ကဘၣ်စဲးမၤဝဲ ပဝဲလၢပပျၢ်ဖျါတၢ်ကစီၣ်ဒ်သိးပဒီပုၢ်ဝဲၢ်သ့ၣ်တဖၣ်ကသ့ၣ်ညါထွဲတၢ်ဂ့ၢ်ဝဲအီၤဒ်န့ၣ် ကလဲၤထီၣ်အသးအဂ့ၢ်အဂီၢ်န့ၣ်လီၤ. အဝဲဒီးအါထီၣ်ဒီးလၢ ကညီအဝဲ ကဲၤဘါသုးမုၢ်ဒိၣ်တဖုဒီး ဆိကမိၣ်ကညီဖိလၢကဲကဲၤဘါန့ၣ်အိၣ်ဒီဒူၣ်လီၤမးဖဲန့ၣ်မးနီၤ. အဝဲန့ၣ် တၢ်သ့ၣ်တဖၣ်ကသ့ၣ်ညါထွဲလီၤမးနီၤ. အဝဲ တၢ်လၢမီၤစိရိၤတဖုမၤတၢ်ဒ်လီၤမးနီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ဆၢကတီၢ်ယံာ်လံနီၤ ယတဲတၢ်ခါဖးယံာ်ညါဃ့ကညးဆိဒီပုၢ်ဒီဝဲၢ်မးနီၤ တၢ်ဆၢကတီၢ်ယံာ်ဖးဒိၣ်ညါ ယကျဲးစၢးတဲလၢအချ့စ့ၢ်ကီးလီၤ. အဝဲ တၢ်ဂ့ၢ်တၢ်ကျိၤဝဲသုနၢ်ပၢၢ်မ့ၢ်တရှဲန့ၣ် သုနုာ်လီၤဖးလၢကညီ KIC အတၢ်ကစီၣ်ဖဲန့ၣ်ဒီး ဘၣ်တၢ်ကွဲးဒီးတၢ်ဂ့ၢ်ဝဲအိၣ်ဝဲစ့ၢ်ကီးလၢပယီၤကျိာ်အိၣ် ကညီကျိာ် ဘၣ်ယၤကညီကျိာ်ဒီး ဘၣ်တဘၣ်တကအိၣ်လံမးနီၤ. အဝဲတထံၣ်ခိၣ်ဒိၣ်ဒံးဘၣ် ကဘီဘၣ်ရၤလီၤကအိၣ်လံ လၢကလီၤဝါကျိာ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤဝဲ တၢ်လၢတချုးကဲထီၣ်လၢပကြၢးသ့ၣ်ညါဆိမးနီၤ. အဝဲအီၤဒ်န့ၣ် တၢ်လၢပကလုာ်ကဒဲဒဲ အတၢ်လီၤဖးလၢ အဝဲဒ်န့ၣ် အကူညါဒံး လၢပှၤဟဲစံယိန့ၢ်ပှၤလၢစးထီၣ်လၢဂံၢ်ခီၣ်ထံးက့ၤမၤဒ်န့ၣ် မ့ၢ်တၢ်လီၤပျံၤဖးဒိၣ်တခါလီၤမးနီၤ. Okay ဒ်လဲၣ်ဒ်လဲၣ်အီၤဒီး ပကလုာ်မ့ၢ်လီၤမၢ်န့ၣ် ပလီၤမၢ်သ့လီၤ. ပဟးကိးပသူဘၣ်ကိးပသူန့ၣ် ပတအိၣ်ဖျါလၢဟီၣ်ခိၣ်ချၢဘၣ်မးနီၤ. ပကလုာ်န့ၣ်မ့ၢ်တၢ်လၢအရ့ဒိၣ် ဒီးပနီၣ်ဂံၢ်ဒိၣ်ဒွးန့ၣ်မ့ၢ်ပှၤလၢအရ့ဒိၣ်န့ၣ်လီၤ. Okay ဒီပုၢ်ဒီဝဲၢ်ကိးဂၤဒဲးဒီး အဝဲမ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. အဝဲအဃိန့ၣ် ဂီၤနံၤဟါနၤလၢအဂ့ၤကိးဂၤဒဲးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး နၤလၢအဂ့ၤ.